နံၤဟါနၤလၢအဂ့ၤ တနံၤအံၤပတိၢ်နီၣ်သးဒီးဖုဖုထံၣ်လၢခရၢစိလၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖုထံၣ်လၢခရၢစိတဲသုဘၣ်ဃးလၢ တၢ်သ့တၢ်ဘၣ်ဒီးတၢ်အူတၢ်ပီနီၤ. ဖုဖါဘျၢ ဖုဖါဘျၢ နီၣ်ဂံၢ်တၢတကိးမးနီၤ ဒီပုၢ်ဒီဝဲၢ် ဘၣ်မနုၤလဲၣ်နီၤ ဘၣ်ဃးလၢ တၢ်သ့တၢ်ဘၣ်ဒီးတၢ်အူတၢ်ပီအံၤနီၤ ပှၤတဂၤစၢၤထီၣ်န့ၣ် ယၤဒုးကတဲဝဲအိၣ်ဘျုးကူဒီးယံၤမးနီၤ ဒီပုၢ်ဒီဝဲၢ်. အဃိန့ၣ်နီၤ တမံၤမံၤဂ့ၤ ဒ်သိးညီနုၢ်အသိးလီၤနီၤ ပှၤသီသီဖိလၢတသ့ၣ်ညါဒံးနီၤ ဖုဖုထံၣ်လၢခရၢစိ YouTube channel ဒံးဘၣ်န့ၣ်နီၤ မ့ၢ်နုာ်လီၤကနၣ်ဘၣ်ဝဲတဂၤ လၢ်လၢ်န့ၣ်နီၤ သးပ့ၤနီၣ်အံၤကဘၣ်လၢ subscribe ကိး like ကိး share တဂ့ၤမးနီၤ. ခံမံၤတမံၤန့ၣ် စံးဘျုးစံးဖှိၣ်စ့ၢ်ကီးဒ်သိးညီနုၢ်အသိးလီၤနီၤ ပှၤလီၢ်လံၤ လၢဟ့ၣ်ဂံၢ်ဘါဝဲဖုဖုထံၣ်လၢခရၢစိကိးနံၤနီၢ်ဂၤဒဲးလီၤမးနီၤ. အဃိန့ၣ်တမံၤတမံၤဂ့ၤ ပတဲတဲကတဲထီလၢၤဘၣ်နီၤ ကလဲၤကနၣ်ဝဲလၢတၢ်တဲဘျးဖိ ပှၤတၢ်တဲဝဲတဘျီနီၤ သရၣ်အိၣ်တဂၤနၤဧၢတဝဲ. သရၣ်တဂၤန့ၣ်နီၤ ဘၣ်တၢ်ကိးမံၤလၢ ဖုဖါဘျၢ ဖုဖါဘျၢတဝဲ. ဖုဖါဘျၢန့ၣ်နီၤ အိၣ်ဖဲတဝီပူၤန့ၣ် မုာ်ဒီးဖိသၣ်ဂ့ၤမးတဝဲ. ခံမံၤတမံၤန့ၣ်နီၤ ဘၣ်ဘျီဘျီနၤဧၢ ဖိသၣ်လိာ်ကွဲန့ၣ် လိာ်ကွဲလၢဖိသၣ်သီလီၤမးနီၤ. ပှၤသးပှၢ်ဘၣ်နီၤနီၤဝဲမုာ်ဒီးဖိဒီးလံၤဒ်န့ၣ်လီၤတဝဲ. ပှၤတၢ်တနံၤန့ၣ်ဘၣ်လၢမၤလၤကါသၣ်န့ၣ်နီၤ သၣ်မံနၤဧၢ မံဒီဒူၣ်ဒီထၢတဝဲ. နာ်က့န့ၣ်နီၤ မၤလၤကါကွဲသ့သ့ဘၣ်ဘၣ်ဒီးယ့ၢ်လီၤတဝဲ. ဖိသၣ်တရူးလဲၤလိာ်နီၤ သၣ်တလီၤတဲာ်ဘၣ် ထူၣ်ထီဒ်န့ၣ်တဝဲ. ခံမံၤတမံၤန့ၣ်နီၤ ဖိသၣ်တဝီန့ၣ် ခးအီၣ်ဝဲမၤလၤကါန့ၣ်နၤဧၢ ဒီးချံကွးန့ၣ်မးနီၤ. ခးမးဝဲလၢမၤလၤကါတိၢ်က့ၤန့ၣ် ပြၤ ပြၤပြၤတဝဲ. ပှၤဘၣ်လၢဖုဖါဘျၢနီၤ လဲၤဝဲဒၣ်လၢအစ့လီၢ်န့ၣ်နၤဧၢ, ဟဲက့ၤဝဲဘၣ်ကျဲနၤ မၤသးမုၢ်လီၤယၢၤဘီဘီလံတဝဲ. ကွၢ်ကၠိဃီၤဝဲဖိသၣ်သ့ၣ်တဖၣ်နၤဧၢ, ဒီဒူၣ်ဒီထၢဒီးမၤလၤကါတကွဲၢ်နၤဧၢ, ခးဒီးချံကွးလဲၤလိာ်နၤဧၢ, ဘၣ်ကိးတဂၤဂၤဒီး တၢ်မ့ၢ်လီၤတဲာ်ဒီးနီၣ်အီၣ်လိာ်သးတဂၤတစဲးဒ်န့ၣ်လီၤတဝဲ. ဖုဖါဘျၢန့ၣ်နီၤ ကနၣ်တၢ်ယၢ်ခီ ယၢ်ခီနၤ, ဖိသ့ၣ်လံၤသ့ၣ်သုဖးအံၤဒီးခးညီဒီးမၤလၤကါတခိၣ်ဒီး ကဘၣ်လဲၤမၤစၢၤတဖျၢၣ်မူနၤဧၢ. တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နၤ, တဘျီန့ၣ်နီၤ ဖိသၣ်သ့ၣ်တဖၣ်နၤ ကွၢ်ဃီၤကၠိတၢ်လၢမုၢ်ထီၣ်တခီန့ၣ်တဝဲ. အပှၤတမ့ၢ်ဘၣ်နၤခွါ, ကိးကွၢ်ဖုဖါဘျၢဒ်ဟဲလံတဝဲ. ဖုဘျၢ, ဘၣ်လဲၤဖုလံနၤ, အပှၤဖုဧၢ မၤစၢၤကွၢ်တဘျီဖိနၤ ခးဒီးကွၢ်လဲၤလိာ်ဒီးအထူၣ်ဒိၣ်ဒီးအထူၣ်ထီပၠးနၤဧၢ, လီၤတဲာ်တဖျၢၣ်ဖျၢၣ်ဒီး နီၣ်အီၣ်လိာ်သးတကဲအံၤလီၤဖုတဝဲ. ကဲဘၣ်ကိၢ်တဂ့ၤ, အဝဲအံၤ ဖုဟဲတုၤလၢသုအိၣ်လံ ဖုမၤစၢၤသုလီၤ. နသုအီၣ်ဘၣ်ကိးနံၤနီၢ်ဂၤဒဲးလီၤ. ခံမံၤတမံၤန့ၣ် ဖုမ့ၢ်မၤထီၣ်ဝဲ ဘၣ်ဃးလၢမၤလၤကါသၣ်မ့ၢ်လီၤတဲာ်န့ၣ် က့ၤလီၤတဝီပူၤန့ၣ် တဲလၢသုကစၢ်မၤအီၣ်န့ၣ် ကဲလံနၤဝဲ တဘၣ်တဲလၢဖုဖါဘျၢမၤနသုတဂ့ၤ. ခံမံၤတမံၤန့ၣ် အဝဲတဘၣ်တဲဘၣ်ညီနီတဂၤတဂ့ၤ, နသုအၢၣ်လီၤသးဘူးဧါဒီး အပှၤအၢၣ်လီၤနၤဘူးလီၤနၤဧၢ ဖုဖါဘျၢတဝဲ. ကဲ ကိးနံၤနီၢ်ဂၤဒဲးနီၤ ဒိၣ်ဆံးပြံသွါ အဝဲအံၤ ကွၢ်သးကမၤသုမၤလၤကါသၣ်တဝဲ. တဘျီန့ၣ် ဖုဖါဘျၢန့ၣ်နီၤ သ့သ့ဘၣ်ဘၣ်ဒီးယ့ၢ်တဝဲ. အဝဲန့ၣ်နီၤ လဲၤဖဲမၤလၤကါထူၣ်န့ၣ်အခီၣ်ထံးန့ၣ်တဝဲ. အဝဲမၤထီၣ်ဝဲတၢ်သ့တၢ်ဘၣ်ဒီးဖျါဝံၤဒီးယ့ၢ်တဝဲ. ဆိးလီၤလီၢ်ခံနၤဧၢ တဲထီၣ်ဝဲအဖိအလံၤသ့ၣ်တဖၣ်န့ၣ် ကဲ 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 ပျဲ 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 ပျဲကိးနံၤနီၢ်ဂၤဒဲးနီၤ အံၤကလီၤတဲာ်ဘၣ်သုခိၣ်သၣ်ဃံဒီးမၤသးသၣ်ဒိၣ်သ့ၣ်တဖၣ်တဝဲ. တဖျါဖိနၤဧၢ မၤလၤကါတခိၣ်နီၤ ပှၤတတရူးနီတဂၤဘၣ် ထူဒိၣ်တဝဲ. သနာ်က့န့ၣ်နီၤ ဖုဖါဘျၢကွၢ်ဝဲလၢ ပကတဲမးတခိးခိၣ်န့ၣ် ခိးဝဲလဲၣ်နီၤ မၤလၤကါခိၣ်န့ၣ်အခံတဝဲ. တဖျါဖိတရူးထီၣ်သးအီၤ ပှၤသၣ်လီၤတဲာ်မး ပူၤပာ် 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 ပူၤပာ်နၤ ပှဲၤပှဲၤမးထူၣ်ခီၣ်ထံးန့ၣ်တဝဲ. ဖိဒံဖိသၣ်သ့ၣ်တဖၣ်နၤဧၢ ကွၢ်ဝဲမၤလၤကါခိၣ်န့ၣ် နလဲၤစံၣ်မးတီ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 နၤဧၢ, နဝါအီၣ်ယၤဝါအီၣ် နထၢယၤထၢတဝဲ. ပှၤစံးဘျုးစံးဖှိၣ်ဒၣ်ဖုဖါဘျၢန့ၣ်နီၤ တဂၤဒုးလၢဆ့ကၤဖၢၣ်အိၣ်ဒုးတဂၤတဖၢၣ်ဒီးယ့ၢ်လီၤတဝဲ. တဘျီန့ၣ် ဖုဖါဘျၢတဲဝဲကဲ က့ၤလီၤလၢတဝီတဲအီၣ်ညီနီတဂၤတဂ့ၤအီၤ, တဲလၢသုကစၢ်ထီၣ်ဒီးတရူးကဲလံ. ပှၤမၤလၤကါခိၣ်န့ၣ်နီၤ မၤသးထူဒိၣ်ထူထီဒီးက့ၤတဝဲ. တၢ်ဖိသၣ်သ့ၣ်တဖၣ်တမံၤလၢပကတဲမးနၤ, ပကဲပကွၢ်ဖဲအယွဲၢ်ဒုးကအိၣ်ဖဲ 8 နံၣ် 9 နံၣ်ဘၣ်နီၤ ထီၣ်သ့ၣ်သ့လီၤမးနီၤ. မၤသးမၤလၤကါဒ်အီၤ မၤသးဒ်သိးထီဒ်န့ၣ်လီၤ ဘၣ်တဂၤဂၤဒီးထီၣ်ဝဲတဘူးဒီးယ့ၢ်ဘၣ်တဝဲ. မၤသးလၢအဆံးသ့ၣ်တဖၣ်ဒုး ဘၣ်တဲနီၤ အိၣ်ဖဲဒ့ခီၣ်ထံးဒုးခးဝဲဒီးကွၢ်ဒုးဘၣ်ဒီးယ့ၢ်လီၤတဝဲ. ကိးထီၣ်လိာ်သးဒီဒူၣ်ဒီထၢဘျီနီၤ ထိၣ်လီၤခိၣ်န့ၣ်က့ၤလီၤလၢတဝီပူၤန့ၣ်နီၤ ခဲန့ၣ် ဖုဖါဘျၢန့ၣ် ဝံထီၣ်ဝဲဒီးတၢ်ဖိတၢ်လံၤဘျီန့ၣ် က့ၤဝဲလၢအဒဲန့ၣ်, အဒဲဒုးသူဝဲတၢ်ဒီးက့ၤနီၤ ဘၣ်ဃးလၢဃီနဲ, ပှၤသးသူၣ်က့သးပှၢ်လၢညါအိၣ်ဒဲတဂၤ ကွၢ်ဖဲခိၣ်ကတိၤနၢ်ကနၢဒီးဂဲၤအီၣ်ဂဲၤအီဝဲဒ်န့ၣ်လီၤတဝဲ. ပှၤတဘျီန့ၣ် ဘၣ်တဲလၢအဖိန့ၣ်နီၤ လဲၤသးတနံၤဘၣ်တနံၤ တသီဘၣ်တသီတဝဲ. ပှၤတဝီပူၤန့ၣ်နီၤ မၤသးဘၣ်နီၢ်နီၢ်နၤဧၢ အီသံးမိၢ်ဒီးတီၢ်ဖိတီၢ်မါန့ၣ်အိၣ်ဒီးကံတဝဲ. ပှၤသီကၢ်မၤဟၢဟၢနၤဧၢတဝဲ, တၢ်တဝီဒိၣ်မးသးတဝီဒိၣ်လီၤယံၤ, ဖုဖါတဘျၢၣ်န့ၣ်နၤဧၢ, ဂဲၤထီၣ်ဂီၤခီဒ်န့ၣ်လီၤနၤ, ကွၢ်ခိၣ်ကွၢ်နၢ်အီၣ်မီၤကျိန့ၣ်, ဆိကမိၣ်သးတဘျီတခီၣ်ဝဲနီၢ်ကျီၢ်နီၢ်ပနၢ်နီၤ, ဒ်သိးပကတဲဘၣ်နၤ ပှၤဒ်သိးကွၢ်ကျီၢ်ကွၢ်ပနၢ်ဝဲကိးပသူဒ်န့ၣ်လီၤ. ဖုဖါတဘျၢၣ်န့ၣ်နီၤ တပာ်သူၣ်ပာ်သးနီတမံၤအီၤတဝဲ, ပှၤဝဲပြဲၤန့ၢ်ဘၣ်နၤဧၢ ပှၤတဂၤန့ၣ်ဝဲဆူၣ်မးတဝဲ, ပှၤဆဲးစိာ်အသးန့ၣ်နၤဧၢ ပှၤဖီၣ်ခံဂၤသၢဂၤနၤဧၢ တန့ၢ်ဘၣ်တဝဲ, တရူးထီၣ်သးလီၤန့ၣ် ပှၤဖျိးဟးဟးလီၤယလီၤတဝဲ, ပှၤထဲးမးဝဲဟံၣ်ထူၣ်န့ၣ် တၢ်မၤတၢ် တၢ်မၤတၢ်နီၤ ထိဝဲဟံၣ်ကပၤန့ၣ်တဝဲ, အမဲာ်ဟ့ၣ်နီၤ မ့ၢ်ကဆီပျုၢ်သိးဒုးတဲတဘၣ်ဘၣ် ရိဟံၣ်ရိဃီနၤဧၢတဝဲ ပှၤတဘျီန့ၣ်နီၤ ခဲန့ၣ်နၤ ပှၤမၤတပ့ၢ်နီတဂၤဘၣ်နၤ ပှၤပြဲၤပြဲၤတန့ၢ်နၤဧၢ ဆူၣ်တဝဲ တထိပ့ၤထိပီဝဲညီဒုးဒိၣ်ဒိၣ်မုၢ်ဒိၣ်လီၤက့ဘၣ်တဝဲ, ပှၤတဘျီန့ၣ် ဖိသၣ်လၢမၤသးညၣ်ပှၢ်ကတၢၢ်တဂၤန့ၣ်မ့ၢ်နီၤ, ကွၢ်ဃီဝဲပကတဲမးနီၤ ဘၣ်ဃးလၢ အဝဲဒၣ်တၢ်မုၣ်ပှၢ် တၢ်မုၣ်ပှၢ်န့ၣ် အဝၤ ပကတဲမးနီၤ, အဝၤန့ၣ်ဒ်သိးဝဲအီသံးမူၤ ဒ်သိးသီယါဒ်န့ၣ်တဝဲ, မုၢ်ဂၤမုၢ်ဂၤ နလဲၤထီၣ်ကိးကွၢ်ဖုဖါဘျၢၣ်ဒံး ဘၣ်ဒီးဖုဖါဘျၢၣ်မၤကန့ၢ်တဝဲ, တၢ်ဖုဖါဘျၢၣ်ပကတဲမးနီၤ ဟဲအိၣ်တဝီဖျၢၣ်ဒုးတမ့ၢ်လၢအယံာ်ဒီးယံာ်ဘၣ် တၢ်မ့ၢ်ဘၣ်တဲသူၣ်က့သးပှၢ်ဒ်န့ၣ်လီၤဒီး ကစၢ်အိၣ်လၢကစၢ်ကျိၤကစၢ်ကျါလီၤ ပှၤသ့ၣ်ညါအီၤတနီၤ တသ့ၣ်ညါအီၤတနီၤတဝဲ, ကွၢ်ဃီဝဲဟံၣ်လၢနၤ အဝၤထိဒီးပှၤပြဲၤဒုးယံာ်ယံာ်လီၤပှီၢ်လၢနၤဧၢ, တဘျီန့ၣ် တၢ်မုၣ်ပှၢ်တဂၤနၤ ကွၢ်ခိၣ်ကွၢ်နၢ်ကနၣ်ထံတၢ်ယၢ်ခီယၢ်ခီနၤဧၢ ဒီးဖျိးဖိဒိၣ် ဘၣ်ဃးလၢဖုဖါဘျၢၣ်န့ၣ်မုၢ်ဂၤလဲၣ် မုၢ်ဂၤတသ့ၣ်ညါလဲၣ်နၤဧၢ, ဖုဖါဘျၢၣ်န့ၣ် အိၣ်တဘျီလီၤဒ်ဧါလၢ တဝီခိၣ်ထီၣ်န့ၣ်နၤဧၢ အိၣ်ဖဲစံာ်လီၢ်လံၤနၢၣ်ဒီး အဟံၣ်ထူၣ်ခီၣ်ထံးန့ၣ် အိၣ်ဒီးတၢ်ထူၣ်တထူၣ်ဒီးဃီထူၣ်ထူၣ်န့ၣ် မုၢ်ဂၤလဲၤထီၣ်ကိးကွၢ်ဒံး, ဘၣ်သ့ၣ်သ့ၣ်မၤစၢၤနၤကဘၣ်လီၤမးနီၤ, ပှၢ်တဘျီန့ၣ်နီၤ တဝီသးပှၢ်ဟဲလံ ဆီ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 လၢဧၢ, အ့ဟ့ မ့ၢ်နဂၤဃ့ယါနၤ ဒိၣ်ဖုနၤတဂၤအံၤ, အီသံးမူၤဒီးရိဟံၣ်ရိဃီတဘၢဘၢန့ၣ်ဒီး နဖိနမါကလဲၤအိၣ်က့ၤကလီၤအံၤ ပှၢ်ကွၢ်ဃီဝဲတဝီသးပှၢ်မဲာ်န့ၣ် မ့ၢ်သးဘၣ်ဟ့ၣ်ညီဒီး, တဲအါထီၣ်နီၤကဲတဂ့ၤတဝီသးပှၢ် ပှၢ်တၢ်ရူးထီၣ်သးနၤဧၢတဝဲ, ပှၢ်တဝီသးပှၢ်ဒုးတၢ်အိၣ်ဖဲတဝီပူၤဒီး ပှၤတကညီတဂၤဒီးယလီၤ နီၢ်ဖးဒိၣ်ဖးထီဒီးယလီၤတဝဲ, ထုးထီၣ်ပၠးထဲကူဖးထီကလီၤနၤ, တဘျီန့ၣ်လဲၤဃီဝဲလၢ ပှၤရိဟံၣ်ရိဃီန့ၣ် အိၣ်ဒီးဘိးထီၣ်ဘိးထီၣ်နၤ, ကနူၤထီၣ်သးနာ်က့သ့ၣ်န့ၣ် တဝီသးပှၢ်မၤတန့ၢ်ဘၣ်တဝဲ တဝီသးပှၢ်သ့ၣ်ညါဝဲလံ ပှၤဝဲမ့ၢ်တၢ်ဒၢးဝဲ မ့တမ့ၢ်ဘၣ်န့ၣ်နီၤ မ့ၢ်သူကသံၣ်ဆူၣ်တမံၤမံၤဧါဒုးတဲလီၤတံၢ်တဘၣ်အီၤနီၤ, တဘျီန့ၣ်တဝီသးပှၢ်န့ၣ်နၤ ကွၢ်ဃီဝဲအမါန့ၣ်, ကဲအဝဲမၤတဘၣ်ဘၣ် ဒိၣ်မုၢ်ပှၢ်လဲၤထီၣ်လၢဖုဖါဘျၢၣ်န့ၣ်နီၤ, ဖုဖါဘျၢၣ်ဒုး တဟဲလီၤအိၣ်တကိးပှၤဝဲဒုးဖးယံာ်လံ, မ့ၢ်ဟဲလီၤသးအိၣ်တကၠိၢ်တဝဲ တဝီသးပှၢ်နီၤ တဲပံအဝဲဖုဖါဘျၢၣ်န့ၣ် အိၣ်ဖဲန့ၣ်ဖဲန့ၣ်ဖဲန့ၣ်နၤ ပှၤမၤသးတရ့ညီနုၢ်ဖုဖါဘျၢၣ်ဘၣ်နၤဧၢတဝဲ, ကိးထီၣ်သးဖိသၣ်ဖဲတဂၤ တၢ်မၢတၢ်လဲၤဂုာ်အီၤတဝဲ, တဘျီန့ၣ်ထိၣ်လီၤခိၣ်ထီၣ်ဖဲဖုဖါဘျၢၣ်န့ၣ်တဝဲ, လဲၤထီၣ်ကံၣ်ဒီးကံၣ် ကံၣ်ဒီးကံၣ် ကံၣ်ဒီးကံၣ်နၤဧၢ, တလၢထီၣ်ဝဲကံၣ်ပျီတဘ့ၣ်တဘ့ၣ်တဘ့ၣ်ဘျီန့ၣ်, ကွၢ်ဃီၤကၠိတၢ်ဒီး ဖုဖါဘျၢၣ်ဟ့ၣ်တုၤထီၣ်ယလီၤတဝဲ, ဧၢဖု ဧၢဖုဧၢ, မၤစၢၤဘျါ, မၤစၢၤဘျါဖု မၤစၢၤဘျါတဝဲ, ပှၢ်မၤစၢၤဘျါလီၤနၤဖု ပကတဲဘၣ်နီၤ ဖါဘျၢၣ်န့ၣ်နၤ ဆ့ၣ်နီၤအီၣ်မီၤကျိခုၣ်လံလိၤနီၤ, ဝ့ၤပၠးဒီးအဃးခိၣ်န့ၣ် ဃဲဃဲတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်တဝဲ, တဘျီန့ၣ်ဒီးဖုဖါဘျၢၣ်န့ၣ်နၤဧၢ, ပာ်လီၤဝဲဃးဒီးအဃဲလီၤန့ၣ်, ဒီးဖျီၣ်တၢ်လံၤမုၣ်တၢ်လံၤခွါတဝဲ အပှၤတမ့ၢ်ဘၣ် ဖုဖါဘျၢၣ်ဧၢ, လဲၤလီၤကွၢ်ကွၢ်တဘျီ တဝီသးပှၢ်မၢလီၤတၢ်, နနၢ်ဟူဧါ ပှၤကိးပသူဂၤန့ၣ် မ့ၢ်တၢ်သးဝး ကဲထီၣ်သးဒ်လဲၣ်ဒုးတဲတဘၣ်ဘၣ်, တဲပံအဝဲနီၤတၢ်အီသံးနၤဧၢ, ဒ်သိးကလၢကမၢနီၤ မၤသးဒ်သိးရိဟံၣ်ရိဃီဒ်န့ၣ်တဝဲ ဖုဖါဘျၢၣ်န့ၣ်နၤ ဂ့ၤဂုၤဒီးခိၣ်ယ့ၢ်လီၤ, ပှၤညီဒီးအိၣ်ယၤတနီၤဒီး အဝဲမူထီၣ်သ့တထ့သူၣ်ထ့သးနၤဧၢ, သီကၢ်ရိဟံၣ်ရိဃီဒီး ဖုကလဲၤဒံး ဖုကလဲၤဒံး ဘၣ်ကိၢ်ဘၣ်ဂီၤတဂ့ၤ, ဖုဖါဘျၢၣ်န့ၣ် ကူထီၣ်ဝဲနီၤ ထဲကူမ့ၢ်န့ၣ် ဃဲဃဲနၤ, ခးချ့ထီၣ်ဘၣ်ဘၣ်လီၤန့ၣ် အီၤဒီးမီၤကျိလၢနီၤ တၢ်တပာ်နီတမံၤဘၣ်တဝဲ ထိၣ်လီၤခိၣ်လီၤန့ၣ်နီၤ လီၤဖဲတၢ်မုၢ်ပှၢ်န့ၣ်နၤ ဟ့ၣ်န့ၢ်ဝဲလဲၤဝဲဘူးထီၣ် ဘူးထီၣ်ဘူးထီၣ်တဝဲ, ပှၤတၢ်ပျီပူၤန့ၣ်နၤ ပှၤပြဲးပြဲးတန့ၢ်ဘၣ်နၤဧၢ, ဟီၣ်ခိၣ်ခိၣ်လံလူတဝဲ, ပှၤဒူဖိတဝီဖီကြံၢ်ဘၣ် ဒီးတဝီသးပှၢ်ဖီကြံၢ်ဘၣ်တန့ၢ်ဘၣ်တဝဲ, တၢ်ဝံၣ်ဝဲညီဖျိးဟးဟးနၤဧၢ, ကမၤလီၤပှီၢ်ဘၣ်သးဟံၣ်လၢ်လီၤတဝဲ, တဘျီန့ၣ်ဒီးတဝီသးပှၢ်ထံၣ်ဝဲလၢဖုဖါဘျၢၣ်လဲၤလီၤဘျီန့ၣ် ဟဲစိၤစိၤလီၤဝဲဖုဖါဘျၢၣ်ခိၣ်န့ၣ် အပှၤမၤတဘၣ်ဘၣ်ဖုဧၢ, မၤစၢၤကွၢ်ဘျးဖိ မၤစၢၤကွၢ်ဘျးဖိ, ပှၤတဂၤဒ်လဲၣ်ဂီၢ်လဲၤတဲတဘၣ်ဘၣ်နၤ, တဘျီန့ၣ်ဖုဖါဘျၢၣ်န့ၣ်နီၤ သီၣ်သဲဘၣ်နၤဧၢ, ထုးထီၣ်ဝဲဒီးအဆ့ကၤနွံတဘိတဝဲ, ဆ့ကၤနွံတဘိနီၤ ဖှိးဝဲဃဲဃဲနၤ မ့ၢ်ခံဖၠၣ်သၢဖၠၣ်နီၤယ့ၣ်တဝဲ, ကဲကဲကဲ ဖိသ့ၣ်လံၤသ့ၣ်, ကလၢာ်ကမၢထီၣ်ဝဲမ့ၢ်နီၤ အသီယါထီၣ်ဝဲ, သနာ်က့န့ၣ် ပျဲပျဲပျဲ ဖီၣ်စိာ်အနီၢ်ကါတဂ့ၤ ကဆီဒူနၤကွၢ်အိၣ်လီၤတဝဲ ပှၤတဘျီန့ၣ်နီၤ တုၤလၢဝဲနၢ်ဟူထီၣ်ဖုဖါဘျၢၣ်ကလုၢ်လီၤန့ၣ်တဝဲ, သးပှၢ်လံ, ခိၣ်ဆူၣ်ဝါခါဆူၣ်ဝါလၢာ်လံနၤဧၢ, နဂံၢ်နဘါကိၣ်ထဲလဲၣ်နၤ, ဖု ဖုဖါဘျၢၣ်ကွၢ်ကၠိန့ၣ်ဒီး ကမိၢ်ကမိၢ်ဒ်န့ၣ်လီၤနီၤ, တဲအါတဲပိၢ်တၢ်နီတမံၤဒီးယဘၣ်တဝဲ တဘျီန့ၣ် ဟဲလၢဖုဖါဘျၢၣ်န့ၣ် ကၠီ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 နီၤ, ဘၣ်ဒီးဟဲကဲဝဲဖုဖါဘျၢၣ်ကိးဂၤဒုးတဲလီၤတံၢ်တဘၣ်ဘၣ်တဝဲ, လၢဟဲထီၣ်ဘိးအီၣ်ကတုၤလီၤန့ၣ်နီၤ, ညိၣ်ဃီအစုန့ၣ်တတုၤဒံးဘၣ်, ဖုဖါဘျၢၣ်ဖျ့ဝဲအစုလၢလုၢ်, ကတဲမးနီၤ ဆ့ကၤနွံတဝဲ, စုကါလံဧါသု, စုကါလံဧါသုနီၤ, ဖုဖါဘျၢၣ်ဖျ့ဒီးဖျ့ ဖျ့ဒီးဖျ့ ဖျ့ဒီးဖျ့နၤ, ပှၤဒီးဖျါဖိနၤဧၢ, လီၤဃံၤဝဲန့ၣ်ဟိးန့ၢ်လီၤတဝဲ, တဘျီန့ၣ်ဒီး တဝီသးပှၢ်တဲဝဲဒၣ် ဧၢဒီးဖျီဖု, ဖီၣ်စၢထီၣ်န့ၢ်လံဧါသု, ဖီၣ်စၢထီၣ်က့ၤပာ်လၢသးဟံၣ်န့ၣ် လၢဆဲးတိပူၤန့ၣ်တဝဲ, တလိၣ်ပာ်ဝဲအဝဲ အတၢ်သ့တၢ်ဘၣ်ဒီးကစၢ်လီၤမးနီၤ, ဘၣ်မနုၤဃိလဲၣ်, တဘျီတခီၣ်ဒီးအီၣ်တၢ်မဲာ်ကမူးမဲာ်ကမၣ်လီၤန့ၣ် ကဲထီၣ်သးယါသ့လီၤမးနီၤ, အဝဲလီၤကယၤလၢာ်လံဒီးဟးဂီၤလၢာ်လံ, ဘၣ်ကိၢ်ဘၣ်ဂီၤနီတမံၤတဂ့ၤဖုလံ ပှၤတဖျါဝဲတဂၤန့ၣ်နၤ အဝဲတၢ်ပျၢ်လၢာ်တဝဲ ကသံၣ်ကဘၣ်ထီၣ်တဝဲ, တဘျီန့ၣ်နီၤ ဘၣ်လီၤဝဲဖုဖါဘျၢၣ်န့ၣ်နၤဧၢ, နဝဲဝံသးစူၤလီၤ ဖုဧၢ, ပှၤနၤဒုး အိၣ်ဖဲတဝီပူၤဒုးထံၣ် နလ့ၣ်လိၤလ့ၣ်ထီၣ်ကဒီးတဝီဃၢၤတဘျီဘျီနၤ, ပှၤနၤတၢ်သ့တၢ်ဘၣ်အိၣ်မူနီၢ်မုာ်ဖုတဝဲ တၢ်လၢပှၤကညီအလိၤဒီးတၢ်သ့တၢ်ဘၣ်န့ၣ်ဖုလံဧၢ, ကဘၣ်ပၢၤသူၣ်ကပၢၤသးဒီးကဘၣ်စီၤသူၣ်စီၤသးက့မးနီၤ, ပလူၤဘၣ်ပသးအါတဂ့ၤနီၤယ့ၢ်ဘၣ်, သးစၢပှၤဒ်န့ၣ်ပလဲၤဒ်န့ၣ် သးအိၣ်ပှၤဒ်န့ၣ်ပမၤဒ်န့ၣ်န့ၣ် တညီဒီးယ့ၢ်ဘၣ်မးနီၤ, ခဲကိးဒီးကဲထီၣ်သးတၢ်တဂ့ၤတဝါဘၣ်, အဝဲအံၤဖုအဲၣ်ဒိးတဲနၤမးနီၤ, သနာ်က့န့ၣ် ကဒါက့ၤဝဲဒၣ် ပှၤဒူဖိတဝီပှၤကလုာ်နမါကလုာ် နၤအံၤနအိၣ်ဖဲတဝီပူၤအံၤ ဖုသ့ၣ်ညါနဂ့ၢ်ကယီကယီနီၤ ဖုတအဲၣ်ဒိးတဲဃုာ်နၤဘၣ်, နမ့ၢ်မူထီၣ်တဘျီဘျီန့ၣ်နီၤ, နဃ့အီၣ်ဝါထိၣ်ဝါဆီနၤဧၢ တကးဒံးဘၣ် ခံမံၤတမံၤနီၤန့ၣ်နီၤ နဃ့အီၣ်ဝဲတၢ်မ့ၢ်န့ၢ်ဘၣ်န့ၣ် တဲလၢပှၤပံဒံနီၤ, တၢ်န့ၣ်ပှၤကစၢ်ဘုၣ်အီၣ်ဝဲလၢပှၤကစၢ်ဂီၢ်လီၤယ့ၢ်လီၤ ဖုလံ, ပှၤလီၤဂာ်ဖုဖါဘျၢၣ်သ့ၣ်ညါဝဲအဂ့ၢ်အကျိၤနၤဧၢတဝဲ ကွၢ်ဃီၤဝဲအမါတဖျါဖျါ ကွၢ်ဃီၤဝဲဒူဖိတဝီဒီးတဝီသးပှၢ်တဖျါဖျါနၤဧၢတဝဲ, ဖုဧၢ ဝံသးစူၤတပှၢ်တၢၢ်လီၤ ဖုတဝဲ, က့ၤမၤကစၢၢ်ကစီၣ်က့ၤနလိၤန့ၣ် အိၣ်ဘှံးအိၣ်သါက့ၤဖုတဲ, ဖုဒီးလၢဟံၣ်ဒီးကဘၣ်ထံဃာ်လီၤဒီးကဘၣ်ဝံၤထီၣ်ဒီးဆါ အိၣ်တ့ၢ်က့ၤဒီဒူၣ်ဒီးက့ၤ, ကဲတဝီသးပှၢ်တဲတမံၤဘၣ်တမံၤ တဝီသးပှၢ်သးက့ၤထီၣ်လီၤတဝဲ, အပှၤတၢ်ဘျုးတၢ်ဖှိၣ်လီၤ ဖုဖါဘျၢၣ်ဧၢတဝဲ ပှၤစးထီၣ်ဖဲတဝီသးပှၢ်လဲၤကိးဖုဖါဘျၢၣ်န့ၣ်နီၤ ပှၤသ့ၣ်ညါက့ၤဝဲဖုဖါဘျၢၣ်န့ၣ်နၤဧၢ အထိၣ်အထံးဒုးတမ့ၢ်တဝီဖျၢၣ်န့ၣ်ဘၣ်တဝဲ, ပှၤဖုသးပှၢ်အိၣ်ဒီးတၢ်သ့တၢ်ဘၣ်မူနီၢ်နီၢ် ပှၤပာ်အီၤလၢသရၣ်ဖးဒိၣ်လံ ဖုဖါဘျၢၣ်တဝဲ, ဖုဖါဘျၢၣ်န့ၣ် အိၣ်ဖဲတဝီန့ၣ်နီၤ တနံၤဘၣ်တနံၤ တသီဘၣ်တသီနီၤ ဂ့ၤအီၣ်ဂ့ၤအီဝဲကစၢ်တၢ်ဖံးတၢ်မၤ, ရ့လိာ်သးတဝီသးပှၢ်ဒီးဝဲဒူဖိတဝီဒ်န့ၣ်တဝဲ ပှၤသနာ်က့န့ၣ်နီၤ သရၣ်အိၣ်တဂၤဒီးက့ၤတဝဲ, ကွၢ်လၢသရၣ်ဖါကျၢၤ သရၣ်ဖါကျၢၤ, ဖုဖါကျၢၤ ဖုဖါကျၢၤတဝဲ, ဖုဖါကျၢၤန့ၣ် ဘၣ်ဃးလၢကိးကွဲးဝဲနီၤ ပှၤခိၣ်ပှၤကညီမၤကဲထီၣ်လၢဘီသိၣ်န့ၣ်တဝဲ, တမ့ၢ်ဒ်သိးကဲထီၣ်ဘီသိၣ်ဒီဒုဘၣ်, ဒ်သိးပကတဲမးနီၤ ပှၤမ့ၢ်ပှံၢ်နီၤန့ၣ် ပှၤကိးပသူန့ၣ်လီၤဂာ်ဘီသိၣ်တဝဲ, ခံမံၤတမံၤန့ၣ်နီၤ ပှၤမၤသးဝဲခးတပိၢ်ခးတထီၣ်ဒီးက့ၤတဝဲ ပှၤတဘျီန့ၣ်နီၤ တၢ်တနံၤနၤ အိၣ်ဒီးပျဲၢ်သၢဂၤဒီးက့ၤဖဲတဝီဖျၢၣ်ပူၤန့ၣ် ပှၤပျံၤအီၤဒီးတဝီနီၤ တဝီသူၣ်က့သးပှၢ်မးန့ၣ် မၤဃုာ်အီၤတဘူၣ်ဘၣ်တဝဲ, သနာ်က့မၤအၢမၤသီပှၤညီဒုတဘူၣ်, တမၤအၢမၤသီကျီပှၤညီလီၤယ့ၢ်ဘၣ်, အိၣ်လၢကစၢ်ကျီကစၢ်ကျါဒီးပျဲၢ်သၢဂၤန့ၣ်လီၤတဝဲ ကွၢ်ဃီဝဲပျဲၢ်ကယီကယီကယီနီၤ, သုမၤလိတၢ်သ့တၢ်ဘၣ်လၢသးအိၣ်အံၤဒုးန့ၣ်ဒီး ဖးအါလံမ့ၢ်နီၤ, အဃိန့ၣ် သးကမၤဟ့ၣ်က့ၤသုဘၣ်ဃးလၢအလီၢ်ခံကတၢၢ်တခါအံၤ, မ့ၢ်အိၣ်ဒီးယၤဒီးသ့လီၤ, မ့ၢ်တအိၣ်ဒီးယၤဒီးသ့လီၤမ့ၢ်နီၤ, ကွၢ်လၢသုတၢ်ဆၢတဲာ်န့ၣ်သုကလဲၤ သုကအိၣ်ဘၣ်နၤ, အဝဲန့ၣ်သးတြီသုဘၣ်မ့ၢ်နီၤ ဘၣ်ဃးလၢသရၣ်နီၤ ဖုဖါကျၢၤတဂၤန့ၣ် တၢ်တနံၤနီၤ ကိးဖှိၣ်ဝးဖှိၣ်ဝဲပျဲၢ်လီၤန့ၣ် ကလဲၤထီၣ်လၢပှၢ်ယီၤပူၤတဝဲ, ကလဲၤလၢပှၢ်ယီၤပူၤဒုးကလဲၤမၤမတၤလဲၣ်ဒုးတဲလီၤတံၢ်တဘၣ်မ့ၢ်နီၤ, တၢ်တနံၤန့ၣ် အဝံၤဒီးကၠီထီၣ်ဝဲဒီး တၢ်ဖိတၢ်လံၤဒီးပိာ်တူကွဲၢ်ကၠီနၤဧၢ, အပျဲၢ်သၢဂၤန့ၣ် ကွၢ်ခိၣ်ကွၢ်နၢ်နၤ ဆိကမိၣ်ဝဲသရၣ်ပကတဲမးနီၤ, ဖုဖါကျၢၤတဂၤအံၤ မ့ၢ်ကလဲၤလၢခူၣ်အီၣ်ခးအီၣ်တၢ်ဟး ထံၣ်ယၤတဘၣ်လီၤယိၣ်ဘၣ်တဝဲ တဘျီန့ၣ်ဒီး ယီၤထီၣ်ဝဲနၤ တၢ်တနံၤနီၤ အီၣ်မ့ၤအီထံဝဲဒီးထီၣ်လၢပှၢ်ပူၤန့ၣ်တဝဲ, တဝီသူၣ်ကံၢ်သးပှၢ်ဒီးပှၤဒူတဝီဒုးကိးကးသီၣ်ဝံသဲကလးအဂ့ၢ်နာ်က့သ့ၣ်န့ၣ်ဒီး တမၤပံၤပှၤညီနီတမံၤဘၣ်တဝဲ, လၢကစၢ်ကျိၤကစၢ်ကျါသနၢၣ်လီၤ သနာ်က့န့ၣ် ပှၤကညီလၢညါမ့ၢ်အိၣ်ဒီးတၢ်သ့တၢ်ဘၣ်တဂၤဂၤန့ၣ် ပှၤပျံၤအီၤတဲာ်ဒ်န့ၣ်တဝဲ တဘျီန့ၣ်နီၤ လဲၤထီၣ်ဃုန့ၢ်ဝဲတၢ်လီၢ်တတီၤန့ၣ်လၢ ပှၢ်ယီၤပူၤန့ၣ် ပှၤလဲၤတတုၤက့ၤတတုၤဘၣ်တဝဲ, ခံမံၤတမံၤန့ၣ်နီၤ ပှၤဘၣ်ဃးလၢတၢ်လီၢ်တၢ်ကျဲဒီးန့ၣ်တဝဲ, ဘီသိၣ်ခီၣ်လီၢ်တၢ်ကဝဲၤခီၣ်လီၢ်နီၤ ဘၣ်ဃးလၢပကတဲမးနၤ တၢ်ဖိတၢ်လံၤအဒူကိးဒူခီၣ်လီၢ်အိၣ်လီၤတဝဲ အပျဲၢ်ဒုးမၤသးကၠီၣ်ထံနၤလီၤက့ၤနီၤ ထံၣ်က့ၤဝဲလံာ်ဖိဃဲဖိထိၣ်ဒီးစ့ဖုပူၤဘ့ၣ်ပူၤဘ့ၣ်ဒီးယဲလီၤတဝဲ, ကဲ အဝဲအံၤ ပကအိၣ်ဖဲအံၤ တနၤညါအံၤဘၣ်သ့ၣ်န့ၣ် ခဲမုၢ်ဆ့ၣ်န့ၣ် လါကပှဲၤလီၤမးနီၤ ခဲမုၢ်ဆ့ၣ်ဟါန့ၣ် အဝဲခူၣ်လီၤတၢ်ပူၤ နသုသၢဂၤအံၤ ခူၣ်လီၤတၢ်ပူၤန့ၣ် ခူၣ်လီၤနီၣ်နွံပျၢ်အီၤတဲဝဲ ဒီးခူၣ်လီၤတၢ်ပူၤမၤမနုၤလီၤဖုတဲဝဲ, ခူၣ်န့ၣ်ခူၣ်တဲအါတဂ့ၤ ဖုကလ့ၣ်လိၤလ့ၣ်ထီၣ်ဖဲတၢ်ကပိာ်တၢ်ကပၤတဖျၢၣ်တဲဝဲ, ပှၤသၢဂၤန့ၣ် မၤတဘၣ်ဝဲလဲၤတုၤမ့ၢ်ဒၣ်ခိၣ်ဒီးယလီၤတဲဝဲ, ခိၣ်ခိၣ်ခိၣ်နီၤ ပှၤဘၣ်တဲလၢဖုန့ၣ်နီၤ သူၣ်ထီၣ်ဒီးတၢ်အိၣ်တၢ်ဆိးလီၤမူးမူးနီၤတဲဝဲ, တီၣ်ထီၣ်ဝဲဒီးပှဲၤဒီးပနဲနီၤ, ခဲန့ၣ်နၤ ပာ်ဝဲလၢဘီသိၣ်ဂီၤသၢဒုတဲဝဲ ပှၤအပျဲၢ်သၢဂၤန့ၣ်နီၤ ဖဲခိၣ်တၢ်ပူၤနီၤ နွံပျၢ်ဘူးထီၣ်ကဝံၤန့ၣ်တဲဝဲ, ခွဲးတံၢ်လိာ်သးနၤဧၢ, ပှၤတမ့ၢ်ဘၣ်အံၤ, ဘၣ်ဃးလၢသရၣ်ဖးဒိၣ်ဖုဖးကျၢၤတဂၤအံၤ, အဝဲမၤဒီးပှဲၤဒီးပနဲဒီးဘီသိၣ်ဂီၤသၢဒုဂၤတယၤတဘၣ်လဲၣ်နၤ, နသ့ၣ်ညါန့ၣ် ဖုဖးကျၢၤန့ၣ် အကဟ့ၣ်ပှၤတၢ်သ့တၢ်ဘၣ်မးနီၤ အဲၣ်ဝဲပှၤကွံဝဲလံ တၢ်လၢပှၤသူၣ်က့သးပှၢ်သ့ၣ်တဖၣ်အါတက့ၢ်လၢနီၤ ဟ့ၣ်ပှၤတၢ်သ့တၢ်ဘၣ်လီၤ, သူၣ်မ့ၢ်အိၣ်သးမ့ၢ်အိၣ်ပှၤန့ၣ်မးနီၤ တလိၣ်ဃ့ဘၣ်. ပှၤဘၣ်နီၤလီၢ်ကီတပှၢ်တၢၢ်ဃ့မးန့ၣ် တန့ၢ်ဘၣ်အိၣ်နီတက့ၢ်, အဝဲသူၣ်အိၣ်သးအိၣ်ဝဲဒ်ဒီး ပကဘၣ်စံးဘျုးစံးဖှိၣ်ဖးဒိၣ်ညါတဲဝဲ. ခူၣ်ဝဲန့ၣ် ဘၣ်တဲလၢပကတဲမးနီၤ တၢ်ပိာ်တဆူန့ၣ်နီၤ တၢ်န့ၣ်နၤ တသီခံသီမးဝံၤနီၤ ယလီၤတၢ်ဟီၣ်ခိၣ်ပူၤဝံၤနီၤယ့ ဟီၣ်ခိၣ်တမ့ၢ်လၢညၣ်ဂ့ၤနီၤယ့ဘၣ်တဲဝဲ. ခိၣ်တၢ်ပူၤဝံၤမတၤလီၤန့ၣ်နီၤ ပှၤဖုဖးကျၢၤန့ၣ် ကွၢ်ကၠိတၢ်လၢမူခိၣ်တဲဝဲ. လါပှဲၤပှၢ်ဆဲးခိၣ်ထံတနၤညါအံၤ, မၤသးအိၣ်တနံၤအီၤဒုးသးပျဲၢ်သၢဂၤအံၤ ခိၣ်ဒၣ်မၤသးတစဲးခံတစဲးမးနီၤ ဘၣ်ဒုးတဘၣ်နီတမံၤဘၣ်. ကဲ တနၤညါအံၤ မံဆိဆိတတဂ့ၤအီၤ, မံဘူးထီၣ်လၢမုၢ်ဝါထီၣ်မးမးနီၤ. သနာ်က့န့ၣ် တနၤညါအံၤ ပလီၢ်သးအီၤ, သနာ်က့န့ၣ် တၢ်ကကဲထီၣ်သးသုတမံၤမံၤတဲဝဲ. ပှၤတဘျီန့ၣ်နီၤ ဘၣ်တဲလၢအပုၢ်န့ၣ်နီၤ ဖုဖးကျၢၤန့ၣ်တဲဝဲ, မၤသးဒ်သိးတၢ်တနံၤန့ၣ်နီၤ လီၤမၢ်ဒီဒီနံၤတဲဝဲ. ဒီးယလီၤဂီၤလီၤတခါအံၤ, ကနၣ်ဒီးယၤခီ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 နၤဧၢတဲဝဲ လၢအယံၤနၤဧၢ ဟဲတဒု တၢ်ဘီပှၢ်ပရံဒုဘၣ်တဲဝဲ. ပှၤတၢ်ဒိပှၢ်န့ၣ်ကွၢ်လီၤဂာ်ပှၤကညီန့ၣ်တဲဝဲ, ဟဲကသါမၤစွ့ စွ့စွ့တဲဝဲ. အိၣ်ပျဲၢ်သၢဂၤန့ၣ် ဒီးဖုဖးကျၢၤလဲၤဖဲလဲၣ် တၢ်တဒုမနုၤလဲၣ်နၤဧၢ. အဝဲသ့ၣ်န့ၣ်မၤလိဝဲတၢ်သ့တၢ်ဘၣ်အိၣ်လီၤမးနီၤ သနာ်က့န့ၣ်တဲဝဲဒၣ်, တထုးထီၣ်တၢ်သ့တၢ်ဘၣ်နီတမံၤဘၣ်မးနီၤ ဘၣ်မနုၤလဲၣ်, လဲၤအိၣ်ဒီးဖုဖးကျၢၤန့ၣ်ဖးယံာ်လံ ဖုဖးကျၢၤန့ၣ်ဒီးမၤကွၢ်ဝဲသ့ၣ်မးနီၤ. ပှၤတဘျီလၢအကျါတဂၤမၤသးညၣ်ပှၢ်ကတၢၢ်လီၤတဲဝဲ. ဝၤကံၣ်လီၤဝဲဃဲ ဃဲဃဲနၤ, လၢဝၤကံၣ်လီၤန့ၣ် ဖုဖးကျၢၤပတုာ်မၤခရူတဲဝဲ. တၢ်ဘီပှၢ်ဒုန့ၣ် တမ့ၢ်တၢ်အဂုၤအဂၤဘၣ် ကဲဒၣ်ဖုဖးကျၢၤတဲဝဲ. ပှၤဟဲဝဲဘူးထီၣ်ဘူးထီၣ်နီၤ ပှၤဖုဖးကျၢၤပျဲၢ်ဂၤန့ၣ်နၤ ဝၤကံၣ်လီၤဝဲဃဲ ဃဲဃဲတဲဝဲ. တဘျီရိးထီၣ်တၢ်သ့တၢ်ဘၣ်လံတဲဝဲ. ရိးထီၣ်ဝဲတၢ်သ့တၢ်ဘၣ်တဖျၢၣ်ဖိနၤဧၢ, ပှၤကလံၤဝီၢ်ဝ့ၤဟဲလံ ဆံးဆံးဖိသ့ၣ်တဖၣ်တဲဝဲ. ပှၤသ့လၣ်အူဝါလၣ်အူနၤဧၢ, ဟိမးယီၤယုာ်ယီၤယုာ်နီၤ ပှၤဒ်လၢကလံၤလၢကယၢ်တဲဝဲ. ပှၤတဖျၢၣ်ဖိနၤဧၢတဲဝဲ. ဒ်သိးဟီၣ်ခိၣ်ကမူၣ်ခုၣ်နီၤ ဒ်သိးသ့လၣ်အူဝါလၣ်အူအါလၢလီၤန့ၣ်တဲဝဲ. ဖုဖးကျၢၤနီၤ တၢ်ဘီပှၢ်န့ၣ်လီၤမၢ်လီၤဝဲ. ပှၤတဘျီန့ၣ်ဒီး ဘၣ်ဃးလၢအပျဲၢ်ဂၤဂဲၤထၢၣ်ဝဲကယီကယီနၤ, အဝဲအံၤမ့ၢ်တၢ်မၤကွၢ်ပှၤနီၤ အိၣ်လၢသးပူၤ, အဝဲမ့ၢ်ဖုဖးကျၢၤစးပၠးပသးဒုးတဲလီၤတံၢ်တဘၣ်အီၤမးနီၤ. ကဲကဲ တဲထီၣ်က့ၤဝဲသကိးခံဂၤန့ၣ် ပျံၤတၢ်ဖုးတၢ်နီတမံၤတဂ့ၤတဲဝဲ. အိၣ်ခိးဝဲဖုဖးကျၢၤဖဲဒီဒီနံၤနီၤ လၢမုၢ်ဟါလီၤနီၤ ပှၤဖုဖးကျၢၤပၢၢ်ထီၣ်လံတဲဝဲ. ဒီးဖျီၣ်ဖုလံ, ဖုဟဲက့ၤလံမုၢ်, ဒီးဖျီၣ်ဖုဒီဒီနံၤနၤ, သးလဲၤထီၣ်လၢမုၢ်ထီၣ်တခီန့ၣ်နီၤ သးလဲၤအိၣ်တကိးဝဲဒၣ်ဖုလံၤတဂၤခံဂၤနၤဧၢ တဝီကဲဖျၢၣ်မးနီၤ လၢကစၢၢ်ခိၣ်ကလိလါတဲဝဲ. တဝီကဲဖျၢၣ်အီၤဖုတဲဝဲ, တဝီကဲဖျၢၣ်တဲဝဲ. ကဲ အဝဲတနၤညါအံၤဒုး ကဘၣ်စးထီၣ်တၢ်ဖံးတၢ်မၤလီၤမးနီၤ. တဘျီန့ၣ်ဖုဖးကျၢၤန့ၣ်နီၤ ဆဲးန့ၢ်ဝဲအဝဲသ့ၣ်ကသံၣ် ကသံၣ်မတၤဒုးတဲတဘၣ်ဝဲတဲဝဲ. ဆဲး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 တဖျၢၣ်ဖိနီၤ ပြိဒီးထံအိၣ်ထံပီတီဒီးသ့ၣ်ဃံဝၣ်စဲးဘျီန့ၣ်တဲဝဲ. တနၤညါအံၤ ပဖိမုၣ်သုကဘၣ်လဲၤအိၣ်လၢတၢ်ပူၤခိၣ်ထီၣ်, သနာ်က့န့ၣ် ပျံၤတၢ်တဂ့ၤတဲဝဲ. ပှၤကနၣ်ဝဲဖုဖးကျၢၤဃဲလီၤတဲဝဲ ခဲန့ၣ်ဘူးထီၣ်လၢပဖိမုၣ်လီၤန့ၣ်နီၤ ဖုဖးကျၢၤန့ၣ် ဆီလီၤပှဲၤသၢဖျၢၣ်, ပှဲၤတဖျၢၣ်န့ၣ်ဘီသိၣ်တဒု, ပှဲၤတဖျၢၣ်န့ၣ်ဘီသိၣ်တဒုနီၤ ပှဲၤသၢဖျၢၣ်ဒီးဘီသိၣ်သၢဒုဝဲ. ကဲ နသုသၢဂၤအံၤ ဆ့ၣ်နီၤဘူးဒီးပှဲၤတခီဖျၢၣ်တခီဖျၢၣ်နီၤ, သနာ်က့န့ၣ် ကဲ မၤကစးထီၣ်ဆူလဲၣ်အံၤ, လၢညါပှၢ်တဂၤသုဖုတဲဝဲ, အညါပှၢ်တဂၤန့ၣ် ဆ့ၣ်နီၤဖဲန့ၣ်ဃဲနီၤ ဖုဖးကျၢၤန့ၣ် ဖုဖးကျၢၤန့ၣ်ဆဲးလီၤတဲဝဲ. ဖုဖးကျၢၤန့ၣ် ဆဲးဆဲးကွၢ်ပၠးလၢမူခိၣ်န့ၣ်နီၤ ပြိပၠးထံအိၣ်ထံပီန့ၣ်နၤ ဆဲးပြိ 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 ဆဲးပြိနၤ, တဖျၢၣ်ဖိနီၤ ဖုဖးကျၢၤထိဒုမး လီၤတဲာ်ဖဲတၢ်ပူၤန့ၣ်တဲဝဲ. လီၤတဲာ်ဖဲတၢ်ပူၤန့ၣ်နီၤ တဟူးတဂီၤတသီၣ်တသဲဘၣ်တဲဝဲ. ပှၤတဖျၢၣ်ဖိနၤ လၢတၢ်ပူၤန့ၣ် ပှၤနၢ်ဟူလၢဘီသိၣ်ကလုၢ်တဲဝဲ. ဘီသိၣ်ကလုၢ်နၤဧၢ ကိးပသူကညီၤရူၤရူၤတဲဝဲ. တၢ်ခွ့ထီၣ်န့ၣ် သနာ်က့အကလုၢ်န့ၣ်လီၤဂာ်ဘီသိၣ်တဝဲ, အမိၢ်ပှၢ်န့ၣ်မ့ၢ်ဘီသိၣ်ဘၣ်မးနီၤ, ပှၤမ့ၢ်တၢ်ချံမၤသးဂီၤဂီၤနၤဧၢတဝဲ, ပှၤပျးလီၤကွဲးအူလီၤကွဲးနီၤ, ပှၤနကွၢ်ဒုးဘျံးစ့ကၠိနီၣ်ကၠိလီၤဆီထီၣ်ဘီသိၣ်ဘၣ်တဝဲ, ကဲ လူၤအ့ၣ်တၢ်ဖိတၢ်လံၤဖဲဒုး, ကဲ အဝဲအံၤ ဟဲသုးဘိသးတဂၤဒီးတဝဲ, ပှၤခံဂၤန့ၣ်မၤသးကၠီၣ်ထံသးလံနၤဧၢတဝဲ, ကနၣ်နၤယၤခီယၤခီယၤခီနၤ, ဖုသးဖုဖးကျၢၤတီထီၣ်ဝဲ, ဟဲမ့ၢ်ချ့မီၤနၤ တၢ်ဆၢကတီၢ်ကဘၣ်လီၤအံၤ, ပှၤပျံၤတၢ်ကနီၤနီၤကကၠူကၠူလီၤယလီၤတဝဲ, တဘျီန့ၣ်ဒီး ဆဲးဝဲတၢတဂၤဒ်န့ၣ် ဆဲးဝဲခံဂၤတဂၤဒ်န့ၣ်ဒီးယလီၤတဝဲ, သၢဂၤတဂၤန့ၣ် ဒ်န့ၣ်ဒီးယလီၤတဝဲ, ပှၤကဲထီၣ်ဝဲဒ်သိးဘီသိၣ်ကလုၢ်န့ၣ်သၢဂၤလၢာ်လီၤ, ထူလီၤတဲာ်ဝဲတၢ်ပူၤလီၤန့ၣ် တၢ်တခွ့ထီၣ်န့ၣ် တၢ်ကဲထီၣ်ဘီသိၣ်တဝဲ, သနာ်က့ကလုၢ်န့ၣ်ဘီသိၣ်ကစၢ်တမ့ၢ်ဘီသိၣ်ဘၣ်ဒ်န့ၣ် ပှၤတုၤလၢမုၢ်ဝီလီၤန့ၣ်နီၤ ပှၤသၢဂၤန့ၣ်မၤသးန့ၢ်တၢ်သ့တၢ်ဘၣ်တခိၣ်လံနီၤ, ဖုဖးကျၢၤတဲဝဲကဲ အဝဲအံၤဝံၤလံမးနီၤ ပက့ၤလီၤက့ၤလၢတဝီပူၤလီၤ, ခံမံၤတမံၤန့ၣ် ယကတဲသုမးနီၤ နသုမ့ၢ်ဘူၣ်သးအီၣ်သးတၢ်သံသိတဘျီတဘျီန့ၣ် ဟးအီၣ်ဝဲကျီၢ်ဝဲပနၢ်, ဟးအီၣ်ဝဲထိၣ်ဝဲဆီတဂ့ၤအီၤ, ဃုအီၣ်ဒၣ်ဝဲသုကစၢ်ဝဲလၢသံၣ်ပူၤပှၢ်ပူၤန့ၣ်, အဝဲန့ၣ်တၢ်ဖိတၢ်လံၤတၢ်မံၤလၢ်န့ၣ် အဝဲန့ၣ်မးနီၤ အဂ့ၤလီၤ, တၢ်လီၢ်ပအီၣ်ဝဲကျီၢ်ဝဲပနၢ်ဝဲထိၣ်ဝဲဆီန့ၣ် အဝဲန့ၣ်တဂ့ၤဘၣ်ကဲထီၣ်တၢ်ဒိတၢ်တဘၣ်မးနီၤ တၢ်တနံၤန့ၣ် အဝဲသ့ၣ်တကတဲာ်ကတီၤလီၤန့ၣ်နီၤ ထိၣ်လီၤခိၣ်ဟဲက့ၤဝဲလၢပကတဲမးနီၤဟံၣ်လီၤတဝဲ, ခဲန့ၣ်အိၣ်ဝဲလၢပကတဲမးနီၤဖုဖးကျၢၤဟံၣ်တဝဲ, ဖုဖးကျၢၤတဲဝဲကဲ အဝဲအံၤ သးတၢ်ဖံးတၢ်မၤဒုးဝံၤဝဲလံဒီး သးကလီၤမၢ်နီၣ်တဲာ်တီၤဖိအီၤတဝဲ, ဖုဖးကျၢၤန့ၣ်နီၤ လၢခံလီၤနၤလီၤမၢ်လီၤတဝဲ အပျဲၢ်န့ၣ်ဃုအီၤတဘၣ်လၢၤဘၣ်တဝဲ, မ့ၢ်လဲၤဖဲလဲၤက့ၤဖဲလဲၣ်နီၤ ပှၤပျဲၢ်သၢဂၤဒုးတၢ်သ့တၢ်ဘၣ်တဂၤ ပကတဲမးနီၤတဂၤတမံၤ ဘၣ်ဃးလၢတၢ်အူတၢ်ပီတပၤမးနီၤ မ့မ့ၢ်လၢကသံၣ်ဒုးဘီသိၣ်န့ၣ်တခိၣ်ဃီလီၤတဝဲ, တဘျီလၢခံဘျီလၢဟးတီၢ်ပြၢလၢတဂၤကစၢ်ဒူကစၢ်တဝီလီၤနီၤ ဖုဖးကျၢၤတအိၣ်လီၤတဝဲ, ပှၤလၢခံမၤသးညၣ်ပှၢ်ကတၢၢ်တဂၤန့ၣ်နီၤ ပှၤမၤသးတၢ်ဆူၣ်တစဲးဝဲဒီးတဲတဘၣ်ကၠိဘၣ်, ထံသူၣ်ထံသးတန့ၢ်ဘၣ်တဝဲ က့ၤအိၣ်ဝဲကတဲဟံၣ်န့ၣ်နီၤ ပှၤမၤပျံၤဘၣ်လီၤက့ၤတဝဲ, ပှၤမၤသး ဒ်သိးပကတဲမးနၤ မ့ၢ်ပူၤန့ၢ်တၢ်တဘျီဘျီနီၤ ပှၤဘၣ်နီၤနီၤဒီးသးထီဝဲဒ်န့ၣ်တဝဲ, အမဲာ်သၣ်န့ၣ်မၤသးလီၤဂာ်ဘီသိၣ်ကယီကယီတဝဲ, ပှၤဘၣ်တဲလၢအဖုန့ၣ်နီၤ ဖီဖီမုၢ်တကွၢ်နၤန့ၣ်တဝဲ အမါန့ၣ်ကွၢ်ဟုၣ်အီၤ သးဝၤတဂၤလဲၤမၤလိတၢ်သ့တၢ်ဘၣ်ဝံၤလီၢ်ခံဟဲက့ၤလီၤတူၢ်လီၤဆီဒ်န့ၣ်တဝဲ, ညိလီၤမးဖဲကီးလးဒ်တဃဲး မၤဃီလိာ်ကဲဘီသိၣ်န့ၣ်တဝဲ, ထိၣ်လီၤခိၣ်လၢတဝီကတီၢ်ထံးန့ၣ်နၤ ပှၤတဖျၢၣ်ဖိနၤဧၢတဝဲ, အမါန့ၣ်ကွၢ်ဟုၣ်ကွၢ်ဟုၣ်နီၤ ဟဲက့ၤလံ ဖျါသူ သူသူသူနီၤ ဟဲက့ၤကိးညီ ကိးညီကိးညီနၤဧၢ, ညိထီၣ်လၢဟံၣ်ပူၤန့ၣ်နၤဧၢ ထွါကစီက့ၤဝဲအနီၢ်အနါသ့ၣ်တဖၣ်မတၤဝံၤလီၤန့ၣ်တဝဲ, က့ၤဝီၢ်လီၤဖဲအလီၢ်မံပူၤတဃဲးတဝဲ တသီၣ်သဲဘၣ် လၢနီၢ်ယၢ်မံလီၤယလီၤတဝဲ, ပှၤတုၤလၢမုၢ်ဆ့ၣ်ဝီလီၤနီၤ အမါန့ၣ်ကွၢ်လီၤန့ၣ်တဝဲ, သးဝၤယလီၤဃီလီၤ, အခီၣ်ညါသးန့ၣ် ဘၣ်အၢကနဲတၢ်သွံၣ်တၢ်သွံလီၤ ခံမံၤတမံၤန့ၣ် အဝဲလၢယၢ်ဒုးအစုတဘၢဒီးကဘၣ် ကဲကနဲတၢ်သွံၣ်လီၤဝဲ ပှၤတဖျၢၣ်ဖိနၤ မါန့ၣ်မၤသးအဲၣ်အီၤဒီးယ့ၢ်တဝဲ ကိးကဲထၢၣ်အီၤန့ၣ်, ဖုပှၢ် ဖုပှၢ် ဖုပှၢ်ကဲထၢၣ်တဘျီတဝဲ, ပှၤဝဲကဲထၢၣ်ကၠူထီၣ်ပျိလီၤန့ၣ်နၤဧၢ, နကွၢ်လီၤကွၢ်နစုန့ၣ်တဝဲ, ကွၢ်လီၤစုန့ၣ် တအိၣ်တၢ်သွံၣ်တၢ်သွံလီၤတဝဲ, စုဂၤဒီးဘၣ်အၢကလဲၣ်ဃီလဲၣ်နၤ, တဘျီန့ၣ်သဲဃၢဝဲကၠီကၠီမတၤဝံၤလီၤဒီးလၢတဝီသးပှၢ်ဟံၣ်န့ၣ်နၤဧၢ, ပှၤကလၢာ်ကမၢသီၣ်လံတဝဲ ပှၤကလၢာ်ကမၢသီၣ်မး အၢအါ အၢအါ အၢအါနီၤ ပှၤတဖျၢၣ်ဖိနၤဧၢ, ပှၤလူၤတဲကျၢၤဘၣ်ပှၤဒူဖိတဝီဖိန့ၣ်, ပလီၢ်သးအီၤ ပလီၢ်သးအီၤ ပတဝီအံၤမ့ၢ်ဘီသိၣ်နုာ်လီၤဒုးတဲလီၤတံၢ်တဘၣ်ဘၣ်နၤ, ကွၢ်ဒုးဘီသိၣ်လိၤလိၤ ပှၤခီၣ်လီၢ်လိၤလိၤနၤဧၢ လီၤတူၢ်လီၤဆီရၤမးနၤ, တီၢ်ဝဲဒီးမိၢ်တဘ့ၣ်နၤဧၢ တီၢ်ဝီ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  ပလီၢ်သး ပလီၢ်သး ပဒူပတဝီလၢတဝီသးပှၢ်ဟံၣ်န့ၣ်နၤဧၢ တၢ်ဖိတၢ်လံၤသံတဒုလီၤတူၢ်လီၤဆီရၤမးနၤ, မ့ၢ်ဒီးလဲၤထံၣ်န့ၣ်လဲၤကွၢ်န့ၣ်လီၤမးနီၤ တီၢ်ဝီဝီဝီနၤ ပှၤလူၤတီၢ်ပၠးဒီးမိၢ်တဝဲ ပှၤတဘျီန့ၣ်ဒီးအကစၢ်န့ၣ်နၤဧၢ မၤသး ဆိကမိၣ်သးဃဲဃဲန့ၣ်နီၤ မၤနီၣ်ဃာ်ဝဲဘၣ်တထံၣ်တဘၣ်အီၤတထံၣ်တဝဲ, ကဲပှၤမုၣ်ပှၢ် ကလဲၤကွၢ်ကွၢ်တဘျီဖိတဝဲ, အမါဒုးသ့ၣ်ညါဝဲလံ လီၤတံၢ်လံ ဘၣ်ကျီသးဝး မနၤကဖုလီၤဒ်သိးဘီသိၣ်န့ၣ်တဝဲ, အဝဲကးထီၣ်ဆံကူဆံကၤနီၤ ကဲဒ် ကူထီၣ်ထဲကူဘၣ်ဘၣ်လီၤဒီး ထိၣ်လီၤခိၣ်ဖဲတဝီသးပှၢ်န့ၣ်လဲၤလီၤဝဲ လဲၤဝဲဘူးထီၣ် ဘူးထီၣ်ဘူးလီၤန့ၣ်နီၤ, ကျီၢ်ဖးဖျိတဒုတဝဲ, ကျီၢ်ဖးဖျိတဒုန့ၣ်နီၤ ကိာ်ဘိန့ၣ်တၢ်အ့ၣ်အီၤတဝဲ, သနာ်က့ တၢ်နအီၣ်အဖံးအညၣ်နီတမံၤဘၣ် တၢ်အီၣ်ဝဲအသးတဖျၢၣ်လီၤတဝဲ, အသးတဖျၢၣ်ဒီးအကိာ်ဘိလီၤတဝဲ, ပှၤတဘျီန့ၣ် ဝဲကွၢ်လီၤဝဲသ့ၣ်ညါလီၤသးကယီကယီနၤဧၢ, မနၤကဘၣ်ဒီးသးလီၤနၤဧၢ တဘျီန့ၣ်နၤ ပှၤဝဲသံကွၢ်သံဒိးဝဲပာ်မၤသးဒီးယလီၤတဝဲ, အ့ဟ့ၣ်တမ့ၢ်ဘၣ်အံၤ ကျီၢ်တဒုမတၤကျီၢ်လဲၣ် မတၤကျီၢ်လဲၣ်နီၤ ဒ်န့ၣ်တဝဲ, တဲတဘၣ်ဘၣ် တၢ်မုၣ်ပှၢ်တဲဝဲပျံၤတၢ်ဖုးတၢ်ရၤမး အတဝီသးပှၢ်ဧၢ ဒ်မ့ၢ်တဝီဝံၤဒီးမ့ၢ်ကဲထီၣ်သးဒ်လဲၣ်. ပှၤစးထီၣ်ဖဲန့ၣ်ဒီး တဝီသးပှၢ်ဒီးမၢလီၤဝဲပှၤလူၤစၢ်ကွၢ်တဝီဂ့ၤတမးမးဒီး ကဘၣ်အိၣ်ခိးတၢ်တဂၤလၢကလဲၤလီၤ ပတဝီအံၤနၤ လီၤတိၢ်လီၤဆီဒ်န့ၣ်တဝဲ ပှၢ်ယံာ်ထီၣ် ယံာ်ထီၣ်ယံာ်လီၤနၤ အဝဲမၤဒ်န့ၣ်လီၤ ပှၤတသ့ၣ်ညါလီၤက့ၤဘၣ်. သနာ်က့ပှၤသ့ၣ်ညါက့ၤလၢတၢ်ဖိတၢ်လံၤန့ၣ်သ့မးနီၤ. ပှၢ်တဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်တဝဲ အဝဲန့ၣ်မၤသး ပှၤသ့ၣ်ညါအဂ့ၢ်ကယီကယီနၤဧၢ အဝဲအိၣ်တဝီတဘူၣ်လၢၤဘၣ်တဝဲ အဝဲတဲထီၣ်ဝဲအမါန့ၣ် ကဲ ပှၤမုၣ်ပှၢ်ဧၢ အဝဲအံၤ သးကလီၤမၢ်နီၣ်တဲာ်တီမးနီၤ သးကလဲၤကိၢ်မၤကၤကလဲၤဃုဖံးဃုမၤတဝဲ. သနာ်က့န့ၣ်ဒီးအမါန့ၣ် တဝံဒိၣ်ခံဃၢဘၣ် ဟ့ၣ်ဝဲအဝၤတၢ်ခွဲးတၢ်ယာ်လီၤတဝဲ. ခံမံၤတမံၤဒီးန့ၣ်နီၤ ဘၣ်တဲလၢဖုၣ်န့ၣ် အဝဲလီၤမၢ်လီၤ. အဝဲလီၤမၢ်လီၤနၤလၢခံတဝီသးပှၢ်န့ၣ်နီၤ မၤသးဃုသ့ၣ်ညါဘၣ်အဂ့ၢ်အကျိၤနီၤ ပှၤတဂၤအံၤလီၤမၢ်လံဒ်န့ၣ်တဝဲ. တဝီသးပှၢ်သ့ၣ်ညါကယီယီမးနီၤ လဲၤမၤလိတၢ်လၢ ပကတဲဘၣ်နၤ ဖုဖါကျၢၤအိၣ်တၢ်သ့တၢ်ဘၣ်န့ၣ် တဝီသးပှၢ်ဟဲသံကွၢ်သံဒိးဝဲအဖိမါလီၤန့ၣ်နီၤ အမါန့ၣ်တဲထီၣ်ယံၤ မ့ၢ်တဝီသးပှၢ်တဲမးတဘူၣ်ဘၣ် သးဝၤလီၤတူၢ်လီၤဆီ အမါန့ၣ်တဲနၢ်ပျီပျီလီၤမးနီၤ. တဝီသးပှၢ်ထံၣ်ယၤဘၣ်လံ အဝဲမ့ၢ်ဟဲက့ၤဒုးကဘၣ်အိၣ်ဆိးတံၢ်ဃာ်ဒီးကဘၣ်ဖီၣ်တံၢ်ဃာ်လီၤတဝီအံၤတဝဲ. ပှၤစးထီၣ်ဖဲန့ၣ် တဝီသးပှၢ်န့ၣ် မၢပှၤဖျ့န့ၢ်ပျံၤန့ၣ်ကျၢၤကျၢၤတဝဲ. ပှၤဖျ့န့ၢ်ပျံၤကျၢၤကျၢၤဒ်သိးနီၤ ဒ်သိးပှၤကညီဒီးတၢ်ပံတၢ်ကျၢၤမ့ၢ်ဂ့ၤ ပှၤကညီဆဲးဝဲဘီသိၣ်ကသံၣ်ကဘၣ်မ့ၢ်ဂ့ၤနီၤ ဒ်သိးကၢသု ဒ်သိးပျံၤတတဲာ်ဝဲအဂီၢ်န့ၣ်မးနီၤ. ပှၤသံထီၣ်ဝဲကတီၤပာ်မူးမူးနီၢ်နီၢ်တဝဲ အိၣ်ခိးဝဲတထံၣ်လၢၤဘၣ်တဝဲ. ပှၤလၢခံဘျီနီၤ န့ၢ်ကဒါလၢပကတဲဘၣ်နီၤ ဖုဖါဘျၢၣ်တဝီတဝဲ. ဖုဖါဘျၢၣ်တဝီန့ၣ်နီၤ မၤသးတဝီကတီၢ်ထံးဝဲ ဘုၣ်အီၣ်မဲာ်တလဲၤမတၤအိၣ်ဒီးက့ၢ်တဝဲ. ပှၤဘုၣ်အီၣ်မဲာ်တလဲၤထိၣ်ဆီနီၤ မၤသးဘၣ်တနၤ အကစၢ်တအိၣ်ဘၣ်တဝဲ. အကစၢ်န့ၣ် ပံးတံၢ်ဃာ်ဝဲအကရဲၤ မူးမူးနီၢ်နီၢ်တဝဲ. ကုၢ်လီၤမ့ၣ်အူဖးဆါမးနီၤ ခဲန့ၣ် ဟဲက့ၤလၢတဝီပူၤလီၤတဝဲ. ဟဲက့ၤတုၤလၢတဝီပူၤန့ၣ်နီၤ ပှၤဘၣ်တဲလၢအဖုၣ်န့ၣ်နၤ တုၤလၢမုၢ်ဆ့ၣ်ဝီလီၤလဲၣ် ထီၣ်ကွၢ်ဝဲဒၣ်မဲာ်တလဲၤတဝဲ ထီၣ်ကွၢ်မဲာ်တလဲၤလီၤန့ၣ်တဝဲ ဆဲးတဲာ်သးခံဒုမဲာ်တလဲၤတဝဲ. သးမဲာ်တလဲၤဘၣ်မနုၤလီၤ. ပှၤမ့မ့ၢ်လၢမဲာ်တလဲၤအိၣ်တ့ၢ်တဖၣ်န့ၣ်နီၤ ပျံၤတၢ်ဖုးတၢ်လီၤဂာ်ကနီၤနီၤကယုၢ်ယုၢ်န့ၣ်တဝဲ. လဲၤစံၣ်မးတိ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 နၤ ပှၤအမါန့ၣ်ကွၢ်ဂီၤနၤဒီးပျီဖုပှၢ် ဒီးလဲၤစံၣ်လဲၤမၤလီၤဂာ်တၢ်ကဲထီၣ်သးဒ်လဲၣ်. တဲတဘၣ်ဘၣ်ဒီး မဲာ်တလဲၤလီၤဃံခံဒုလၢကရၢၢ်ပူၤန့ၣ် ကဲထီၣ်သးဒ်လဲၣ်တဲတဘၣ်ဘၣ်. လဲၤစံၣ်ကွၢ်လီၤန့ၣ် ကိးပူၤအီၣ်မးလီၤက့လီၤ ဒီးမဲာ်တလဲၤကိးပူၤလီၤအဲၣ်အသွံၣ်လီၤမးလၢပျီတဝဲ. ကွၢ်ဃီၤလၢဟၢဖၢန့ၣ် ဖျိဝဲတခီဆူခီဆူလီၤ ဂၤဒ်သိး ပှၤဖီၣ်ညၣ်ဝဲအဘုးလီၤဝဲစုလီၢ်ဒ်န့ၣ်တဝဲ. ပှၤတဘျီန့ၣ်နီၤ ကဲန့ၣ် ကွၢ်ဝဲမဲာ်တလဲၤတဘူၣ်လၢၤဘၣ် အိၣ်လၢဒဲတဘူၣ်ဒီးယဲဘၣ် သံထီၣ်ဝဲထိၣ်သံထီၣ်ဝဲဆီတဝဲ. သံထီၣ်ဝဲမဲာ်တလဲၤလီၤန့ၣ် က့ၤမူဝဲလၢတဝီပူၤန့ၣ်တဝဲ. ပှၤတဘျီန့ၣ်နီၤ ကဲန့ၣ် ဟူထီၣ်သါလီၤလီၤန့ၣ်တဝဲ. တဝီသးပှၢ်န့ၣ်နၤ တၢ်ဖဲတဝီလၢပှၤလၢအကိးအထါဘၣ်ဃးလၢ ဖုဖါဘျၢၣ်လီၤတဝဲ. ကိးထီၣ်သးဒီးပှၤဒူဖိတဝီလၢနၤဧၢ လဲၤလၢဖုဖါဘျၢၣ်မးတဝဲ. ဧၢဖု ဧၢဖု အိၣ်ဒ်လဲၣ်ဖုလံ. ဒီးဘၣ်မ့မ့ၢ်ဒီးဖုလံ. အပှၤဖုဧၢ လိၣ်တၢ်မၤစၢၤတမံၤတဝဲ. လိၣ်တၢ်မၤစၢၤမတၤလီၤဖုလံ. တမ့ၢ်ဘၣ်ဖု လၢသးဒိၣ်ဖုတဂၤအံၤ မဲာ်တလဲၤကရၢၢ်ပူၤန့ၣ် မဲာ်တလဲၤခံဒုသံလီၤတူၢ်လီၤဆီရးမး ကဲထီၣ်သးဒ်လဲၣ်ဒုး တဲလီၤတံၢ်တဘၣ်ဘၣ်ဖုဧၢတဝဲ. မၤဒီးလံတဝီပူၤအံၤ မဲာ်တလဲၤဒီး အၢယၤ အၢယၤ နၤ အိၣ်တဝီဖျၢၣ်ဃီဒီး ဘၣ်မၤစၢၤလိာ်သးလီၤ လဲၤကွၢ်ကွၢ်ဘျးဖိ ဖုဒုတမ့ၢ်လၢထဲန့ၣ်တၢ်ဘၣ်နၤဧၢ, အပှၤလဲၤကွၢ်ဘျးဖိဖုတဝဲ. ပှၤဖုဖါဘျၢၣ်န့ၣ်နီၤ တဘျီန့ၣ်နၤ စံၣ်လီၤဝဲကိးညီကိးညီနီၤ ကိးဘၣ်ထီၣ်ထဲကိးမတၤဝံၤဒီး ထိလီၤကိးလၢပကတဲမးနၤ, ပှၤမဲာ်တလဲၤဒဲန့ၣ်နၤ ပိာ်ထီၣ်တဝီသးပှၢ်ခံဒီးယီၢ်တဝဲ. တဘျီန့ၣ်နီၤ ဖျီ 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 ဖျီလီၤနၤ ထီၣ်တုၤလၢမဲာ်တလဲၤဒဲလီၤန့ၣ် မဲာ်တလဲၤအိၣ်ထဲခံဒုဘၣ်သံလီၤတဝဲ. ဖုဖါဘျၢၣ်န့ၣ်နၤ လဲၤတုၤဝဲမဲာ်တလဲၤကရၢၢ်မူလီၤန့ၣ် မၢဝဲပှၤစံၣ်လီၤနီတဂၤတဂ့ၤ, ကဲ အိၣ်ခိးဆိပာ်စၢၤနီၤ, ကွၢ်ကွၢ်တဘျးဖိတဝဲ. တဘျီန့ၣ်နီၤ ဖုဖါဘျၢၣ်လဲၤကွၢ်ဝဲကယီကယီကယီနၤ ကျဲကျါခိၣ်ကျဲကျဲ ညီလီၤညီလီၤတဝီသးပှၢ်တဝဲ ကထံၣ်အမိၢ်ပှၢ်တထံၣ်တဝဲ. ကထံၣ်မိၢ်ပှၢ်ဒ်လဲၣ်. အဝဲကဘၣ်မ့ၢ်ပှၤကညီနီၢ်အဂၤ 10 လၢပှၤကညီဂ့ၢ်ဂ့ၤဘါဂ့ၤန့ၣ်, ခံမံၤတမံၤနီၤန့ၣ် အဝဲပှၤကဘၣ်အိၣ်ခိးတီတၢ်ဒီးဆါကဒိၣ်နီတဂၤမးနီၤ. ပှၤအိၣ်ခိးတီတၢ်ဆါကဒိၣ်တဂၤ ဒီးပှၤကညီအဂၤ 10, တ့ထီၣ်န့ၢ်ပျံၤကျၢၤကျၢၤန့ၣ်, အဝဲဒိးလီၤပျံၤကွီၤလီၤန့ၣ်, ပာ်လီၤမဲာ်တလဲၤအမိၢ်နီတဒုဝဲအံၤ, တနၤညါကဟဲလီၤတံၢ်လံ. အဝဲအံၤမ့ၢ်လၢပဒူပတဝီဖိအကျါတဂၤဂၤ မ့တမ့ၢ်အဘၣ်ကီတဝီအဂၤဒုးတဲလီၤတံၢ်တဘၣ်ဘၣ်. အဝဲဒၣ်အညီလီၤ. ကဲထီၣ်သးဒ်လဲၣ်. နကသ့ၣ်ညါဘၣ်လီၤ လၢခံမဲာ်ချၢးကစၢ်မးဒီးကတဲပျးနီၤမးနီၤ. ကဲ မၤကရီ တနၤညါကဟဲလီၤ ပှၤဝဲအံၤ, ပှၤတဘျီန့ၣ်နီၤ ဘၣ်ဃးတဝီသးပှၢ်န့ၣ် လိာ်ကျီန့ၢ်ဝဲသ့ၣ်စီၣ်ပျံၤန့ၣ် တဲဝဲထံထီၣ်ဝဲပျံၤနီၤဝဲ ပကတဲမးနီၤ သံဝဲပျံၤကျၢၤကျၢၤမူဒီးနီၢ်လီၤနၤဧၢ နၤတုၤလၢပကတဲမးနၤ မုၢ်ဒုးတလီၤယၢၤဘီဒံးဘၣ် အီၣ်မ့ၤအီထံဘျီလဲၤထီၣ်လီၤဝဲ လဲၤထီၣ်လီၤဒိးလီၤဝဲဃဲပျံၤကီန့ၣ် မ့ၢ်တလဲၤသံခံဒုဒုပာ်လီၤဖဲန့ၣ်လီၤ သနာ်က့ပာ်ဝဲဒၣ်အမိၢ်တဒုကၢတံၢ်ဝဲဖဲန့ၣ် ပ့ၤတံၢ်ဃာ်ဝဲကရၢၢ်လီၤန့ၣ် ကဲ အိၣ်ဘူးဖဲနီၢ်ဂၤတဂ့ၤအီၤ အိၣ်ဘှံးအိၣ်သါလၢတၢ်လီၢ်ယံၤတစဲးဖိ အိၣ်ဘှံးအိၣ်သါဝဲလၢတၢ်လီၢ်ယံၤတစဲးဖိနီၤ အီၣ်မီၤထူမီၤခွးတၢ်ဖၠါဖိဒီးမုၢ်လီၤယၢၤဘီဘီတယဲၢ်လီၤ ကဲ မ့ၢ်ခိးတီၢ်စးကဒိၣ်လဲၣ်အံၤ အပှၤတီၢ်စးကဒိၣ်တဘူၣ်နီတဂၤဘၣ်တဲဝဲ ပှၤမၤကဒံမၤကဒါနီၤ ပှၤကညီဂၤ 10 ဘျဲၣ်က့ၤနၤ ပှၤကညီလၢအဂံၢ်ဂ့ၤဘါဂ့ၤဒီးဂၤ 10 ပှဲၤပှဲၤလီၤယဲၢ်လီၤတဲဝဲ လဲၤကၠီၤစးကဒိၣ်တဘူၣ်နီတဂၤဘၣ်နီၤ တဝီသးပှၢ်တဲဝဲအပှၤ ဖုမၤတဘၣ်ဘၣ် အဝဲဖုဖးဘျၢၣ်တဲဝဲ မ့တမ့ၢ်ဘၣ်န့ၣ် နကစၢ်လဲၤမၤစးကဒိၣ်န့ၣ်ဖု အဝဲပှၤသ့ၣ်တဖၣ်ပျံၤတၢ်မးနီၤ ကဲ တဲတမံၤဘၣ်တမံၤ မ့မ့ၢ်ဒ်န့ၣ် စးကဒိၣ်ဒုးသးကစၢ်ကတီၢ်လီၤတဲဝဲ ဖုပကတဲဘၣ်နီၤဖးကျၢၤန့ၣ် တဲထီၣ်ဝဲကဲ အဝဲအိၣ်ခိးနီၤ အဝဲကဟဲလီၤနၤညါအံၤ ခံမံၤတမံၤန့ၣ် သီၣ်သဲနီတဂၤတဂ့ၤ အိၣ်ဘှံးယုၢ်လီၤအီၤ ဖုဖးဘျၢၣ်န့ၣ် ထိးလီၤကူလူမ့ၢ်တလဲၤဒဲန့ၣ်လဲၤတဂၤလီၤတဲဝဲ ထီဒါလူတပှၢ်ဃိန့ၣ် အိၣ်ဝဲဃဲနၤ အဘှံးယုၢ်တဲဝဲ တဝီသးပှၢ်နီၤဒီး ပှၤအိၣ်ခိးတဝံၤဒၣ်အဂၤ 10 ဘျဲၣ်န့ၣ်နၤဧၢ အိၣ်ဝဲသ့ၣ်ဖးဒိၣ်တပှီၤလၢ်န့ၣ် ကွၢ်ဝဲဘိးဘိးလီၤယဲၢ်လီၤတဲဝဲ အိၣ်ခိး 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 အိၣ်ခိးနၤ ပှၤတမီၢ်နၤဧၢ နကုလဲၤတယၢတယၢတယၢနီၤ ပှၤတဝီသးပှၢ်န့ၣ် ဆိကမိၣ် တၢ်အံၤကမၤလၢပျံၤကွီၤဖးဒိၣ်တဘၢဘၢအံၤ ဘၣ်ကလီတၢ်ဖိညီအီၣ်မ့ၢ်တလဲၤဧါ မ့တမ့ၢ်ဧါနီၤ ဒ်သိးဆံးသ့ၣ်ကျးလါသ့ၣ်တဖၣ်နီၤ အီၣ်ဝဲမ့ၢ်တလဲၤဧါ ဒုးတဲလီၤတံၢ်တဘၣ်ဘၣ် လၢကျါဒီး ဒ်သိးနၢ်ဟူဝဲတဝီသးပှၢ်တဲထီၣ်ဒ်န့ၣ်လီၤဒီး ကစၢ်တဲဝဲဒီးက့ၤ လီၤတူၢ်လီၤဆီလီၤက့ၤဒိၣ်ဖုဧၢ နကွၢ်ဃဲဃဲတဝီသးပှၢ်တဲဝဲ မ့ၢ်တလဲၤဒီးကသံညီဒီး မ့ၢ်အီၣ်ဒီးအီၣ်ညါလၢအဖံးအညၣ်ယါ ကျးလါမ့ၢ်ဂ့ၤနီၤ အဝဲဒီးအီၣ်ဝဲဒီးကိာ်ဘိဒီး အသးဖျၢၣ်လီၤကလီၤတူၢ်လီၤဆီလီၤက့ၤနီၤ အီၣ်မ့ၤဒီးယ့ၣ်ဒိၣ်ဖုသိးတဲန့ၣ် ကဲမၤ ဘၣ်ဝဲ ဘၣ်အိၣ်ခိးဒီး ဘၣ်အိၣ်ခိးလီၤတဲဝဲ တဘျီန့ၣ် အိၣ်ခိး အိၣ်ခိး အိၣ်ခိးနၤ ခီဖီဖီမုၢ်န့ၣ် ပၢလီၤလံတဲဝဲ ပှၤပၢထီၣ်လီၤန့ၣ် ဖျါန့ၣ် ပှၤကညီတဲဝဲ ကိးဖုရူနၢ်ဖးရၣ်နၤဧၢ နာ်က့သ့ၣ်န့ၣ်တဲဝဲ ပှၤဟဲလီၤကညီကဲဘီသိၣ်န့ၣ် သိၣ်တသိၣ်ဘၣ်တဲဝဲ ပှၤမ့ၢ်တလဲၤဖိဒီးပျံၤတၢ်ညါနီၤ ဖုဖးဘျၢၣ်န့ၣ် အိၣ်ဖဲဒဲဝဲန့ၣ် အဝဲဒုး နတၢ်ဘူၣ်တၢ်ကၢ်နကယၤလီၤမးနီၤ ဖီဃးနစးကဒိၣ်န့ၣ်နၤ ရိးထီၣ်တၢ်သ့တၢ်ဘၣ်တဖျါဖိနၤဧၢ ပှၤတဂၤန့ၣ် ညိလီၤလၢမ့ၢ်တလဲၤတီၤန့ၣ်တဲဝဲ ပှၤဖုထီၣ်တဘိးဝဲနွံပျၢ်ပှဲၤပှဲၤန့ၣ်တဲဝဲ ဖုထီၣ်ဝဲဒၣ် မ့ၢ်တလဲၤကရၢဒုးနွံပျၢ်အိၣ်ဝဲလဲၣ်နီၤ ဖုထီၣ်ဝဲဒၣ်ဧၢ ညိလီၤဖဲ မ့ၢ်တလဲၤဖိန့ၣ်အိၣ်လီၤန့ၣ်တဲဝဲ ယီၢ်လီၤပျံၤကွီၤဘီန့ၣ် တဝီသးပှၢ်တဲဝဲ ထုးနၤလၢဝဲထုးဒီးခီၣ်ဘးပျံၤကွီၤတဲဝဲ ခီၣ်ဘးပျံၤကွီၤလီၤန့ၣ်နၤ ဖုဖးဘျၢၣ်န့ၣ် ဖုလီၤတီဝဲခိၣ်ကဒိပှၢ်ဒီးဆးကဒိၣ်န့ၣ် ထးကျါနၤဧၢ ဝံသးမ့ၢ်တရူးတဲဝဲ ဟိန့ၢ်လီၤမးနၤဧၢ ဖုဖးဘျၢၣ်န့ၣ် ကိးပသူထီၣ်ဝဲ ဖီၣ်စၢၤထီၣ် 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 မၤချ့ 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 မၤချ့နၤ ပှၤတဝီသးပှၢ်န့ၣ်ဒီး အပျဲၢ်သ့ၣ်တဖၣ်နၤဧၢ ဒီးဖီၣ်ထုးပျးနၤ တဘျီဂဲၤပျုၢ်ဂဲၤစှၤန့ၢ်လီၤမးနၤဧၢ တဘျီန့ၣ်ဒီး တဝီသးပှၢ်ဒီး ပှၤခိးတွံၢ်အသ့ၣ်တဖၣ်လဲၤစံၣ်မး တီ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 နီၤ တဝဲလီၤန့ၣ်တဲဝဲ စၢၤထီၣ်ဝဲဒီးပျံၤဒီး ဆဲးအီၣ်မတၤဝံၤဃ့ၢ်ဃီၣ်ဒီးတဲဝဲ ကဲအကစၢ်နီၣ်သူၣ်နီၣ်သးဘၣ်နီၤ တဖျါဝဲကစၢ်ကနီၣ်သးလီၤ အဝဲပက့ၤလီၤစၢၤလၢ တဝီကတီၢ်ထံးန့ၣ် တဝီသးပှၢ် အဝဲမၤတဘၣ်ဖဲသ့ၣ်ဖးဒိၣ်တမံၤခီၣ်ထံးန့ၣ်မးနီၤ အဝဲဘၣ်သ့ၣ်ကနီၣ်သးကဂဲၤပျုၢ်ဂဲၤစှၤလီၤဝဲ ပှၤတဘျီန့ၣ်နီၤ မၤသးကစၢ်တဟိးတဂဲၤလီၤဒီး ပှၤစၢၤထီၣ်ဝဲဒ်သိးနီၣ်ယီၤဘိန့ၣ်ဝဲ ပှၤစၢၤတအံၤကနၣ်တဝီလီၤ ပှၤက့ၤနီၣ်ယီၤလီၤတဝီပူၤန့ၣ် ပှၤက့ၤယီၤလီၤယီၤလီၤတဝီလီၤ ပှၤစၢၤတံၢ်ဒီးသ့ၣ်တမံၤအိၣ်န့ၣ် ဃ့ၢ်ဃီၣ်ဒီးပျံၤ ဘၣ်ပကတဲမးနီၤ ပျံၤဒုးဒီဒူၣ်ဒီထၢလီၤတဲဝဲ တဘျီန့ၣ်ဒီး ဖုဖးဘျၢၣ်န့ၣ်နၤ ဆ့ၣ်နီၤကနၣ်တၢ်ဃဲ ဃဲဃဲနၤ မၤကဲလီၤမ့ၣ်အူဒီးခိးကွၢ်ဝဲပှၤတဂၤနီၤတဲဝဲ အိၣ်ခိး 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 အိၣ်ခိးနၤတပှၤတဖျါဖိနီၣ်သးလံတဲဝဲ ဝဲဒူဝီတဝီဂဲၤထၢၣ်မး ကျီကျီကျါကျါနၤ ဂဲၤထၢၣ်လံဖု ဂဲၤထၢၣ်လံ ပှၤဖုဖးဘျၢၣ်န့ၣ် ကွၢ်ဃီၤနၤ တဘၣ်ငါတဂ့ၤဖုလံ ကဲဖုလံဒီး မုၢ်ဂၤလီၤအံၤ စီၤသူၣ်အစီၤဝါအံၤ အိၣ်တဝီဖဲလဲၣ်ဒၣ်အံၤ ကဘၣ်ထီၣ်အီၣ်မ့ၢ်ဝဲမဲာ်တလဲၤလၢ တဝီမဲာ်တလဲၤကရၢပူၤအံၤ မဲာ်တလဲၤဒီးပှၤဘုၣ်အီၣ်လၢပှၤတၢ်ဖိတၢ်လံၤပှၤကစၢ်ဂီၤဒီးယ့ၢ်လီၤနၤ တဲအါတဂ့ၤ ပှၤကိးပသူကဲဘီသိၣ်န့ၣ် ထွံၣ်မးဒီးပျံၤတၢ်နီၤယ့ၢ်တဲဝဲ ထွံၣ်ယူၤထွံၣ်မီထီဖုကယၤန့ၣ် ပျံၤတၢ်ဖုးတၢ်နၤဧၢတဲဝဲ ပှၤဂ့ၤဂီၤသးန့ၣ်နၤဧၢ ပျံၤမၤသးဘူၣ်ကလီၤကွဲၢ် ဘူၣ်ကလီၤကွဲၢ်တဲဝဲ ဖုဖးဘျၢၣ် မၤကယၤလဲၣ်ဒၣ်အံၤ ပျံၤမ့ၢ်လီၤကွဲၢ်တညီဝဲနၤ ဖီၣ်န့ၢ်ဘၣ်ပှၤဂၤအံၤ ဆူၣ်မးတဲဝဲ ပှၤသနာ်က့ဆူၣ်ဖဲလဲၣ်ဆူၣ်နာ်က့န့ၣ် ဖုဖးဘျၢၣ်တဲဝဲကဲ အဝဲအံၤ ပတမၤနီတမံၤဘၣ်မးနီၤ တၢ်ဝဲအံၤ ဘၣ်ဃးလၢတၢ်အၢတၢ်သီလၢနလိၤအံၤ အိၣ်အါတလၢလံဖုလံ တဲပျးအီၤနဂံၢ်နကျိၤတစဲးဖိခံမံၤတမံၤန့ၣ် ဘၣ်တၢ်ကိးတမံၤမတၤလဲၣ်န့ၣ် အိၣ်တဝီဖဲလဲၣ်မးနီၤ. တဲပျးဖုဒ်န့ၣ်ကဲလီၤ တၢ်ဆူးတၢ်ဆါတၢ်လိၤကဘျါဝဲလီၤမးနီၤ. ပှၤကွၢ်ခိၣ်ကွၢ်နၢ်နၤဧၢ ဂဲၤပျုၢ်ဂဲၤဆှးလဲၤလိၤနၤ ဃုဖးဘျၢၣ်န့ၣ်နၤ တဲတန့ၢ်ဘၣ်ဖိသၣ်ဝဲအံၤ. တဘျီန့ၣ်ဒီး ထုးထီၣ်ဒီးဆါဃံတကဒိၣ် ရိးထီၣ်ဝဲတၢ်သ့တၢ်ဘၣ်လီၤန့ၣ် တီလီၤဖဲဖိသၣ်ဃံန့ၣ်ထါ ပှၤဂံၢ်လီၤကၢ်မးတဝါနၤဧၢ ဃိဂဲၤန့ၢ်လီၤဝဲ. ဖုဖးဘျၢၣ်န့ၣ်တဲဝဲ တဲမ့ၢ်တတဲဝဲလဲၣ် ပှၤရိးထီၣ်တၢ်အူတၢ်ပီဖဲဆါကဒိၣ်န့ၣ် ပျံၤလီၤဖဲဖိသၣ်ဃံန့ၣ်ဖီနၤ ပှၤစုလီၤကၢ်ခီၣ်လီၤကၢ်လီၤဆီဒီး ပကတဲမးနီၤ ပှၤဂံၢ်ပှၤဘါတအိၣ်ဘၣ်န့ၣ်တဝဲ. တဘျီန့ၣ်ဒီး ဖုဖးဘျၢၣ်န့ၣ်ဒီး ဖျ့အဂီၤအါလီၤကစၢ်ကနၣ်တလိၤညါလၢၤဘၣ် ဖုဝဲဒုးဖုမုၢ်နီၢ်လီၤ တုၤလၢပှၤဂဲၤယၤမ့ၢ်န့ၢ်ဒံးမးဒီး အဝဲအံၤကတဲပျးနၤနီၤ ကလုၢ်န့ၣ်သီၣ်မးသးဒ်သိး ဘီသိၣ်ကလုၢ်တဝီဝီတဝဲ. လၢညါကယလဲၤမၤလိဝဲတၢ်သ့တၢ်ဘၣ်သရၣ်တဂၤ မၤလိတၢ်သ့တၢ်ဘၣ်မတၤဝံၤလီၤန့ၣ် အဝဲအံၤဒီး ဆဲးန့ၢ်ပှၤဘၣ်ဃးလၢဘီသိၣ်ကသံၣ်, ဆဲးန့ၢ်ပှၤဘီသိၣ်ကသံၣ်ခူၣ်လီၤတၢ်ပူၤလီၤန့ၣ် ပတခွံထီၣ်န့ၣ် ကဘၣ်မ့ၢ်နွံဖျၢၣ်မးနီၤ. တုၤလၢပတခွံထီၣ်မ့ၢ်ပာ်လီၤန့ၣ် ပကဘၣ်လူၤအီၣ်ဝဲတၢ်ဖိတၢ်လံၤလၢပှၢ်ပူၤ, ကဘၣ်ဟးက့ၤအ့ၣ်တၢၤလီၤဖဲခီၣ်ထံးန့ၣ်မးနီၤ. အဝဲတုၤလၢပတၢ်အီၣ်မံၤလီၤန့ၣ် ယတၢ်ကဲထီၣ်သးဒ်လဲၣ်တဲတဘၣ်ဘၣ်. အဝဲပဆဲးန့ၣ် ဒီသကိးသၢဂၤမးနီၤ. အဝဲခံဂၤဒုတဘၣ်နီတမံၤဘၣ် လၢသးတဂၤကဲထီၣ်သးဒ်လဲၣ်န့ၣ်မးန့ၣ်တဲတဘၣ်အီၤမးနီၤ. ကဘၣ်ဟးအီၣ်ဝဲတၢ်ဖိတၢ်လံၤလီၤ, မ့ၢ်နအီၣ်ဝဲတၢ်ဖိတၢ်လံၤဘၣ် အိၣ်တကဲဘၣ်မးနီၤ. ပှၤတဘျီန့ၣ်ဒီး ဖုဖးဘျၢၣ်ကနၣ်ယၢ်ခီ ယၢ်ခီနၤဂ့ၤဂ့ၤမးကိၣ်လီၤယ့ၢ်လီၤ. ကဲ မ့မ့ၢ်ဒ်န့ၣ် သရၣ်တဂၤလၢဆဲးနၤကသံၣ်န့ၣ် မ့ၢ်နသ့ၣ်ညါယၤဒီး ပှၤတဘျီန့ၣ်နီၤ ကိးပျးဝဲနီၤ အိၣ်တဝီဖဲန့ၣ် ဖဲန့ၣ်နီၤ ဘၣ်တၢ်ကိးမံၤလၢ သရၣ်ဖုဖးကျၢၤ သရၣ်ဖုဖးကျၢၤမးနီၤ. တဘျီန့ၣ်ဒီး တုၤလၢဖုဖးဘျၢၣ်နၢ်ဟူထီၣ်ဝဲဒ်နီၤန့ၣ်နီၤ ကနၣ်တဖျၢၣ်ဖိနီၤ သိၣ်ဧၢ, မၤတဘၣ်ဘၣ်နီၤ, တၢ်သ့တၢ်ဘၣ်တခိၣ်အံၤဒီးနသူအီၤလံမုၢ်. ပှၤတုၤလၢပကတဲမးနီၤ ဖုဖးဘျၢၣ်တဲအီၤဒ်န့ၣ်လီၤန့ၣ် တဲဝဲ, ခဲန့ၣ်ပှၤဆဲးဝဲဘီသိၣ်ကသံၣ်တဂၤနၤ ကွၢ်ဃီၤဝဲဖုဖးဘျၢၣ်တဲဝဲ, ဒီးဖျီၣ်မ့ၢ်က့ၤ ဖု, ဘၣ်ဃးလၢသးသရၣ်ဖုသးကျၢၤန့ၣ်နီၤ, မ့ၢ်နသ့ၣ်ညါယၤဒီး ပူၤကွံာ်လၢညါပညၣ်ဘီၣ်ဂၤန့ၣ်နီၤ သးမ့ၢ်တဲလၢတၢ်တဲန့ၣ်, ဘၣ်ဃးလၢဖးသးကျၢၤန့ၣ်, ပလဲၤမၤလိဝဲဘၣ်ဃးတၢ်သ့တၢ်ဘၣ်တခိၣ်ဃီလီၤမးဒီး, ဘၣ်ဃးလၢသးဝဲဘၣ်တၢ်ကိးသးမံၤလၢ ဖုဖးဘျၢၣ် ဖုဖးဘျၢၣ်, အဝဲန့ၣ်ဘၣ်တၢ်ကိးမံၤလၢ ဖုဖးကျၢၤ ဖုဖးကျၢၤမးနီၤ. အဝဲမၤတဘၣ်ဒီးယ့ၢ်ဘၣ် ခံမံၤတမံၤန့ၣ် မ့ၢ်ကစၢ်အိၣ်ဖဲလဲၣ်လဲၣ်ဖဲလဲၣ်ဒုး တဲလီၤတံၢ်တဘၣ်ဘၣ်. အဝဲသးကဘၣ်မၤဟးဂီၤနၤလီၤ. အဝဲပူၤကွံာ်လၢညါနီၤ ဘၣ်ဃးလၢပလဲၤမၤလိတၢ်န့ၣ် သရၣ်န့ၣ်တဲပှၤယ့ၢ်, အဝဲကြၢးမဲသူမးသူ မဲတကြၢးသူဘၣ် ဟ့ၣ်နၢ်စံၣ်နၢ်ကၠိဝဲညီတဂ့ၤ. ပှၤဘၣ်နီၤ ထံသူၣ်ထံသးမ့ၢ်န့ၢ်ဘၣ် ပၢၤသူၣ်ပၢၤသးမ့ၢ်န့ၢ်ဘၣ်န့ၣ် ကဲထီၣ်က့ၤကစၢ်တၢ်ကီတၢ်ခဲတကးဘၣ် ကဲထီၣ်န့ၢ်က့ၤအဖိအမါဒီး အပှၤဒူဖိတဝီဖိတၢ်ကီတၢ်ခဲသ့လီၤ. သးကမၤဟးဂီၤက့ၤနတၢ်လီၤ ဖုလံၤဧၢ တဲဝဲ. ပှၤတဘျီန့ၣ်နီၤ ဖုဖးဘျၢၣ်တဲဝဲ, တဲထီၣ်ဝဲဒၣ်ဘၣ်ဃးလၢတဝီသးပှၢ်န့ၣ် ကဲ တဝီသးပှၢ်လၢသးဟ့ၣ်နီၤ သးဖီအီၣ်တၢ် သးဆီလီၤလၢ်လၢ်န့ၣ် အိၣ်ဒီးသ့ၣ်ကိးတကုာ်ဟဲကၠီန့ၢ်သးဒ်တဲဝဲ. ပှၤတဝီသးပှၢ်န့ၣ် ကၠီထီၣ်ဝဲဒီး ပကတဲမးနီၤ အိၣ်ဆိးကြီအိၣ်ဆိးကြီ မိၢ်ဖးဆါလီၤလဲၣ် ဃုဝဲဒီးဖံးအီၣ်ဟဲကၠီလီၤယ့ၢ်လီၤ သ့ၣ်သူသူတကုာ်တဲဝဲ. ကဲတဝီသးပှၢ်ကျ့လီၤလံနီၤအံၤ, ကျ့နီၤဖဲသးစုညါသးလိၤယီၤတဲဝဲ, ကျ့ဆိလီၤဖဲသးစုညါသးလိၤတဲဝဲ, ဝဲထီၣ်လၢပၢ်လိၤဒီးထံန့ၣ်. ပှၤတဝီန့ၣ် ပှၤဝံထီၣ်လၢပၢ်လိၤဒီးထံလီၤန့ၣ်နီၤ ပှၤကျ့လီၤတဲဝဲ. ပှၤကျ့ကျ့ကျ့နီၤ ပှၤလူလီၤဖဲဖုဖးဘျၢၣ်စုညါသးလီၤန့ၣ်နီၤ, ဖုဖးဘျၢၣ်န့ၣ်နီၤ တၢ်ဒုးဝဲစုညါသးရိးထီၣ်တၢ်သ့တၢ်ဘၣ်ဒီးဖံးအီၣ်ဖိနၤဧၢတဲဝဲ. တီလီၤဘၣ်တဂၤန့ၣ် ခိၣ်သၣ်ဃံန့ၣ် ဖးလီၤဖံးအီၣ်ဖိန့ၣ် ကိးပသူတၢ်မံၤကဲဘီသိၣ်န့ၣ်တဲဝဲ. ပှၤဟးထီၣ်မးသူ သူသူဒီးလီၤဂာ်ဘီသိၣ်ဒီဒူၣ်န့ၣ်တဲဝဲ. ဒီးကလ့အူတဲပၠး ဟိဝီဝီနီၤ ပှၤတဖံးအီၣ်ဖိလီၤမၢ်တဲဝဲ. ပှၤဒူဖိတဝီဖိဒီးတဝီသူၣ်က့သးပှၢ်န့ၣ်နၤ ကွၢ်ထံမးဝဲတဂၤတဂၤနၤ ကိာ်ပူၤအီၣ်မးဒီးယ့ၢ်လီၤတဲဝဲ. ပှၤတဂၤန့ၣ်ဖံးအီၣ်ဖိနၤဧၢ နီၣ်ထီၣ်က့ၤသးတဲဝဲ. သးအိၣ်တဝီဖျၢၣ်တဝီမတၤလီၤဖုတဲဝဲ. တဝီဖျၢၣ်မ့ၢ်ယဲယဲကဲ အဝဲအံၤ နတဝီန့ၣ် ပက့ၤဆှၢက့ၤနၤလီၤမၢ်နီၤ သနာ်က့န့ၣ် အဝဲဘၣ်ဃးနတၢ်သ့တၢ်ဘၣ်လၢဘီသိၣ်သ့ၣ်တဖၣ်ဟးဂီၤလံမၢ်နီၤ. ပှၤတဘျီန့ၣ်ဒီး တဝီသးပှၢ်န့ၣ်နၤ ဖုဖးဘျၢၣ်န့ၣ်ကွၢ်ထံအီၤဃဲဃဲ, ကဲဖုလံၤတဝီသးပှၢ် ပှၤတဂၤဃဲလီၤက့ၤဒ်မၢ်နီၤ, က့ၤအိၣ်ဘှံးအိၣ်သါထီၣ်ဝဲလၢနဟံၣ်နဃီန့ၣ်တဲဝဲ. တဘျီန့ၣ်တဝီသးပှၢ်န့ၣ်နၤ တဲထီၣ်က့ၤ ဒီးဖျီၣ်ဖုနၤအံၤဃဲလီၤဘှါ ဃဲကီးကဲထီၣ်သးအလီၢ်လီၢ်တညီဘၣ်, ကဲထီၣ်သးအလီၢ်လီၢ်သ့ဝဲလဲၣ် တဝီသးပှၢ်တၢ်ဟးဂီၤလၢာ်န့ၣ်မၢ်နီၤ. တဘျီန့ၣ်ဒီး ဃဲလီၤဝဲပှၤတဂၤမတၤဝံၤဒီးတူၢ်လိာ်ကီၢ်ဆၢလၢတဝီသးပှၢ်ဟံၣ်န့ၣ်ဒီး ကဲန့ၣ် ဖုဖးဘျၢၣ်န့ၣ်သိၣ်သီမတၤဝံၤလီၤန့ၣ်နီၤ. ဘၣ်ဃးလၢဖုဖါဘျၢၣ်န့ၣ်ဒီး ဘူၣ်သးထံၣ်လိာ်သးဒီး ဖုဖါကျၢၤတဝဲ ဖုဖါကျၢၤတဂၤအံၤ မ့ၢ်ထံၣ်အီၤတဘျီဒီးကဘၣ်တဲအီၤတၢ်တစဲးဖိမးနီၤ, ဟးမၤန့ၢ်ဖိဒံဖိသၣ်တၢ်ယၤအံၤ အနီၢ်ကီၢ်န့ၣ်တကြၢးဝဲမးနီၤ. မ့ၢ်ဘၣ်လၢပှၤကညီထံသူၣ်ထံသးမ့ၢ်န့ၢ် နဘၣ်ကွၢ်ပှၤကညီတၢ်အိၣ်သးမိၢ်မိၢ်နီၢ်နီၢ်တၢ်သ့ၣ်တဖၣ်အံၤ, နကဘံၣ်လီၤမဲာ် နကဆဲးနါကိၤန့ၢ်ပှၤကညီ နကဟ့ၣ်နါကိၤန့ၢ်ပှၤကညီန့ၣ် တသ့ဘၣ်နီၤ. ဖုဖါဘျၢၣ်န့ၣ်တဲထီၣ်ဝဲဒ်န့ၣ်တဝဲ ခဲန့ၣ်ဘျီဒီးတဲတကိးတၢ်နီၤတၢ်ဖၠါဖျိဒီး ဖုဖါဘျၢၣ်တဲထီၣ်ကဲ တဝီသးပှၢ် မၤတဘၣ်ဘၣ် မုၢ်နၤယီၤလံ, တူၢ်လိာ်ခီဆၢအီၤတဘၣ်နီတမံၤဘၣ်. နမ့ၢ်ပျံၤတၢ်ဒီးကိးအါထီၣ်န့ၣ်ဒီး ပှၤဒူဖိတဝီနီၢ်သၢဂၤလွံၢ်ဂၤ မ့ၢ်မံအိၣ်တကိးဝဲဒၣ်ဘၣ်ဃးလၢ ဘီသိၣ်တဒုအံၤမးနီၤ. ဘီသိၣ်တဒုအီၤဖုတဝဲ ဖုကိးညါလီၤ တမ့ၢ်ဘီသိၣ်လၢၤဘၣ်တဝဲ. တဘျီန့ၣ်ဒီး ဖုဖါဘျၢၣ်န့ၣ် က့ၤဝဲလၢအဟံၣ်လီၤတဝဲ. ခဲန့ၣ်ဒီး ဘၣ်ဃးလၢတၢ်ဆဲးဝဲဘီသိၣ်ကသံၣ်ဂၤဒီး တဝီသးပှၢ်န့ၣ်ဒီး မံဟံၣ်တဘူၣ်ဘၣ်တဝဲ. ကိးန့ၢ်ဝဲပှၤဒူဖိတဝီဒီး ဟဲမံဂီၤတဝဲ. တုၤလၢမုၢ်ဆ့ၣ်ဝီလီၤန့ၣ် ပှၤက့ၤဆှၢလီၤတကုာ်လီၤန့ၣ်တဝဲ. အကစၢ်က့ၤက့ၤဒၣ်ဝဲလၢအကစၢ်တဝီလီၤတဝဲ. ပှၤကစၢ်န့ၣ်နီၤ ဘၣ်တဲလၢဖုၣ်န့ၣ်တဝဲ က့ၤလၢအတဝီန့ၣ် ပှၤတသ့ၣ်ညါလၢအကသံၣ်ကဘၣ်ဟးဂီၤတဝဲ. လၢနုာ်လီၤတဝီကတီၢ်ထံးန့ၣ် တီပျိၢ်န့ၣ် ပာ်အိၣ်ထီၣ်လံနၤဧၢတဝဲ. ပီၤပာ်ပီၤပာ်ပီၤပာ်လီၤန့ၣ် လီၤဃံဘျၢတ့ၢ်ဖဲတဝီကတီၢ်ထံးတဝဲ. ဘၣ်လံဘၣ်လံတဝီသးပှၢ်ဘၣ်လံနီၤ. ပှၤတဝီသးပှၢ်ဒီးပှၤဒူတဝီန့ၣ် ဟဲကံၣ်မး တိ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 တၢ်ဧၢ. ဘၣ်လံမုၢ်တၢ်အံၤ ကွၢ်ဝဲန့ၣ် တၢ်သံတဝဲ မ့ၢ်ဝဲ ပှၤဆဲးဝဲဘီသိၣ်ကသံၣ်ဂၤလီၤတဝဲ. ကဲကဲကဲ က့ၤကိးမါဒံး က့ၤကိးမါဒံးတဝဲ. ပှၤတဘျီလၢပှၤက့ၤကိးဝဲအမါန့ၣ်ဒီး ပှၤက့ၤကိးအမါလီၤလၢခံဘျီဒီး အမါန့ၣ်မၤတဘၣ်နီတယံာ်ဘၣ်တၢ်, တၢ်ကဲထီၣ်သးဒ်ဒီး ပှၤဘၣ်မၤသံလီၤမးနီၤ ပှၤပျံၤပှၤဖုးတၢ်တဝဲ. ပှၢ်ဒီးတမ့ၢ်ဘၣ်ဒီး တၢ်ခဲဒီးခးညီဘၣ်ညီညီကၢ်က့ၤကၢ်ထံးတဘၣ်လဲၣ် တဝီသးပှၢ်. ဘၣ်ခးသံဘၣ်သုတခးသံဘၣ်ဒုးကဲထီၣ်ဝဲတဝဲ. ပှၢ်တဘျီန့ၣ်ဒီး ကဲန့ၣ်ဒၣ် ပှၤလဲၤထီၣ်ခိၣ်လီၤဝဲတနံၤဃီဃီနီၤ အိၣ်လီၢ်ခံ ပှၤမၤဂ့ၤမၤဝါထီၣ်က့ၤဘျီဒီး လီၤအိၣ်လီၤမၢ်ဒီး ပှၢ်မၤသးပှၤဆဲးကသံၣ်တခိၣ်ဃီဒ်န့ၣ်န့ၣ်နီၤ သ့ၣ်ညါလိာ်သးဒီးက့ၤတဝဲ. သ့ၣ်ညါလိာ်သးလၢသးသကိးဒီး တၢ်သံတၢ်ပှၢ်တုၤအီၤလံ ကဘၣ်လဲၤဟးလၢ အဟံၣ်အဃီတဘျီမးနီၤ. မၤသးလၢတၢ်ညၣ်ဘီၣ်န့ၣ်အီၤခံဂၤဒီး မၤသးအိၣ်တဝီဒီးဖးယံၤဖိဒီးက့ၤတဝဲ. မၤသးဖဲဂီၤခီဆၢကတီၢ်န့ၣ်နီၤ ပကၠီထံလီၤဖဲလီၤန့ၣ် ပှၤဟဲထီၣ်ခံဂၤတဝဲ. ဝံၤဒီးထၢၣ်တဂၤဖျၢၣ်နီၤတဝဲ. ဟဲနုာ်လီၤဖဲတဝီကတီၢ်ထံးလီၤ သံကွၢ်သံဒိးထီၣ်ဝဲနီၤ. ဘၣ်ဃးလၢပကတဲမးနၤ တဝီသးပှၢ်အဟံၣ်အဃီတဝဲ. တဘျီဒီးပှၤဒူဖိတဝီဖိနီၤ နဲၣ်အီၤလီၤလဲၤဝဲတဝဲ. လဲၤတုၤဝဲလၢတဝီသးပှၢ်ဟံၣ်ဘျီန့ၣ်ဒီး တၢပီၣ်တၢပီတဝီသးပှၢ်လီၤန့ၣ်ဒီး ကးဝဲဘၣ်ဃးလၢဒိၣ်ဖုဖဲပှၤခးသံအီၤတဝီကတီၢ်ထံးနၤတဝဲ. ဘျီန့ၣ်တဝီသးပှၢ်န့ၣ်နၤ နသ့ၣ်ညါလိာ်သးက့ၤအီၤဒိၣ်ဖုတဝဲ. သ့ၣ်ညါဝဲမ့ၢ်ဒိၣ်ဖုတဝဲ. အဖိအမါဒုးအိၣ်ဆူၣ်ချ့ဒၣ် အကစၢ်အိၣ်ဒံးဧါဒီး ပှၤအဂ့ၢ်အကျိၤဒုးလဲၤသးဒ်အံၤ သူၣ်ထီၣ်သးဟ့ပှၤတဂ့ၤ. မ့ၢ်က့ၤသုသ့ၣ်ညါလိာ်သးဒ်လဲၣ် လၢသုလဲၤမၤလိတၢ်သ့တၢ်ဘၣ်န့ၣ်ဧါဒီး ပှၤမၤသးခံဂၤန့ၣ် ကွၢ်သးယၤကီယၤကီနၤဧၢ. လဲၤမၤလိတၢ်သ့တၢ်ဘၣ်တမ့ၢ်ဘၣ် တဝီသးပှၢ်လၢ ပနီၢ်ဆံးဂၤလံမးနီၤ တၢ်ပရ့ဘၣ်လိာ်သးဘၣ်မနုၤဃိလဲၣ်. အခဲဒီးပထီၣ်ပှၢ်လီၤဖးဘျီဒီး မ့ၢ်ဘၣ်တဲနၤဧၢ တဂၤလၢတဂၤကစၢ်ဒူကစၢ်တဝီ ပလူၤက့ၤဝဲပမါဒီး ဟးအိၣ်က့ၤဝဲတဝီလၢအယံၤဒ်န့ၣ်လီၤတဝဲ. မ့ၢ်က့ၤန့ၣ် သုတဝီဖဲလဲၣ်နၤဧၢ, အိၣ်တဝီဖဲန့ၣ်ဖဲန့ၣ်နီၤ, တၢ်ဝဲသ့ၣ်တဝီဒုး တဝီသးပှၢ်လဲၤဘၣ်ဝဲလီၤက့ၤတဝဲ. တဝီဖဲဒုး လဲၤဘၣ်ဝဲယၤနၤဧၢ ဒိၣ်ဖုတဝဲ. လဲၤဒိးနဲၣ်သးအဟံၣ်တဝဲ. တဘျီလဲၤလဲၤအိၣ်တကိးဝဲနီၤ ဒိၣ်ဖုသ့ၣ်အဟံၣ်တဝဲ. လဲၤတုၤဘျီဒီး တဝီသးပှၢ်တဝဲကဲ မ့မ့ၢ်ဒ်ဒီး သုထံၣ်ကလီၤသးဒီးအမါလံ တဲတမံၤဘၣ်တမံၤ သးဒီးလၢဟံၣ်လၢဃီဒီးတၢ်ဖံးတၢ်မၤအိၣ်ဒံးမးနီၤ, တဝီသးပှၢ်န့ၣ် ထိလီၤဂိၢ်က့ၤလီၤတဝဲ. ခဲန့ၣ်ဘျီန့ၣ်ဒီး ဒိၣ်ဖုက့ၤအဆ့ၣ်နီၤဝဲန့ၣ်ဃဲဃဲနၤ, ဒီးဒိၣ်မုၢ်ပှၢ် ဒ်လဲၣ်ဃီလဲၣ်, သးဒိၣ်ဖုတၢ်သံတၢ်ဂ့ၢ်တၢ်ကျိၤန့ၣ် ကလီကလၤဝဲခးကြီထီၣ်ဝဲဒၣ်. ဒ်လဲၣ်ဃီလဲၣ် တဲတဘၣ်လီၤယ့ၢ်ဝဲ အိၣ်လီၤတဲာ်တ့ၢ်ဝဲအဖိတဂၤခံဂၤအံၤ, သနာ်က့ကဲထီၣ်သးဒ်အံၤနီၤ အမါတဲပျးအီၤန့ၣ် ဟးအီၣ်ဝဲတၢ်ဖိတၢ်လံၤမးနီၤ, ဟးအီၣ်ဝဲကျီၢ် ဟးအီၣ်ဝဲထိၣ် ဟးအီၣ်ဝဲဆီလီၤဒီး ယံာ်ယံာ်လီၤဒီး ပှၤတၢ်ဖိတၢ်လံၤသံအါလီၤ ပှၤလူၤဃုသ့ၣ်ညါအဂ့ၢ်အကျိၤန့ၣ်, လၢခံပှၤလူၤဃုသ့ၣ်ညါအဂ့ၢ်အကျိၤန့ၣ် ပှၤတသ့ၣ်ညါဒိၣ်ဒိၣ်ဒီးမးနီၤ အကစၢ်ဒုးမၤသးဒ်လဲၣ်ဃီလဲၣ်တဲတဘၣ်ဘၣ်. မ့ၢ်အဝဲအဲၣ်ဒိးဟးအီၣ်ဝဲတၢ်ဖိတၢ်လံၤလၢတဝီဂၤဒုးတဲလီၤတံၢ်တဘၣ်ဘၣ်. ခဲန့ၣ်ဒီးလီၤဘၣ်တတဲာ်တီၤဖိဒီးက့ၤနီၤ ပၢထီၣ်ဖဲတဝီကတီၢ်ထံးဒီး ပှၤခးသံက့ၤအီၤမးနီၤ, သနာ်က့ပှၤခးသံနီၤ ညီကီၢ်က့ၤလီၤ ကျိဒုးပိာ်ထီၣ် တီၢ်ပျိာ်နီၤ ခံထံၣ်သၢထံၣ်လီၤဒီး အဝဲသံဖဲတဝီကတီၢ်ထံးလီၤမးနီၤ. အမါန့ၣ်တဲပျးဝဲတတီၤတတီၤဒီး တဆီတဆီတလၢကတၢၢ်ကတၢၢ်ဘျီန့ၣ်တဝဲ တဲဂဲၤလီၤမၢ်ခဲနၤ ဒိၣ်မုၢ်ပှၢ်ကတဲညီနၤလိၤလိၤလီၤမးနီၤ. ဘၣ်ဃးလၢသးဒိၣ်ဖုန့ၣ် တၢ်သ့တၢ်ဘၣ်န့ၣ် ဒ်သိးပှၤဒီးယ့ၢ်လီၤ. ဘၣ်သ့ၣ်န့ၣ်ကဆိန့ၢ်ပှၤဒီးမးနီၤ. ပှၤန့ၣ်ပှၤခးအီၤဒီးကျိတကလီကလးနၤ ခးကျီတန့ၢ်ဘၣ်ပှၤန့ၣ်. မ့ၢ်အတၢ်သ့တၢ်ဘၣ်လဲၤဟးဂီၤဒ်လဲၣ်န့ၣ်ဘၣ်န့ၣ်နီၤ ထံၣ်ယၤတဘၣ်လီၤယိၣ်ဘၣ်နၤ. ဘၣ်သ့ၣ်သ့ၣ်ဒီးကဟးအီၣ်ဝဲတၢ်ဖိတၢ်လံၤအဘျီအါလီၤဒီး တၢ်ဒဲးဒိးတၢ်ဒဲးဘးကအီၣ်က့ၤဧါ ဒီးတဲတဘၣ်လီၤယိၣ်ဘၣ်နၤ. အပှၤအဝဲန့ၣ်တမ့ၢ်တၢ်ဒဲးဘးဘၣ်နၤဧၢ, သနာ်က့န့ၣ် ပှၤမၤဟးဂီၤဝဲကအိၣ်တဂၤဂၤနၤ. ကွၢ်ခိၣ်ကွၢ်နၢ်နီၤ ကနၣ်တၢ်ယၢ်ခီ ယၢ်ခီယၢ်ခီနၤ. ကဲ တဲတမံၤဘၣ်တမံၤမးတဘၣ်လီၤက့ဘၣ်နီၤ. သနာ်က့န့ၣ်နၤ ပဝဲပတကိးဒုးပအဲၣ်လီၤ တနၤညါပကမံအိၣ်တကိးသုအီၤတဲဝဲ. တၢ်အၢၣ်လီၤဝဲမူနီၢ်လီၤယဲလီၤနီၤ. ခဲန့ၣ်တၢ်တနၤန့ၣ်နီၤ မံအိၣ်သကိးဝဲဒၣ်အဒိၣ်ဖုသံဂၤန့ၣ် အဖိအမါတဲဝဲ. အိၣ်သကိးဝဲဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်တဲဝဲ, ပှၤမၤသးကသံၣ်တခိၣ်ဃီန့ၣ် မ့ၢ်ဟးဂီၤလီၤ, ဟးဂီၤခဲလၢာ်လီၤတၢ်တဲဝဲ. ပှၤမုၢ်နၤဃီန့ၣ်နီၤ ပှၤနီၢ်ထံလီၤနါထံလီၤနၤအုၣ်က့ၤတဲဝဲ. လ့ၣ်လီၤပျ့ၤလ့ၣ်လီၤမတၤလဲၣ်တဲတဘၣ်ဝဲနၤဧၢတဲဝဲ. ပှၤမၤသးအူမံဆိဝဲဒၣ် အဒိၣ်ဖုဂၤန့ၣ်အဖိမါတဲဝဲ. အူမံဝဲဒိၣ်ဖုဖိမါမးတကးဘၣ်နီၤ အူမံဝဲပယၤဒီးပှၤဒူဖိတဝီဖိတဲဝဲ. အူမံလၢပှၤဒူဖိတဝီလီၤန့ၣ်နီၤ ပှၤမုၢ်နၤဃီစံၣ်လီၤလံခံဂၤတဲဝဲ. မဲာ်သၣ်အိၣ်မးလံဟဲကျါနၤ. စံၣ်လီၤဝဲကိးညီ ကိးညီ ကိးညီနီၤ ပှၤတဘျီန့ၣ် ထိၣ်လီၤကိးလၢတဝီသးပှၢ်န့ၣ်လဲၤလီၤဝဲ. ထိၣ်လီၤကိးလၢတဝီသးပှၢ်ဟံၣ်လီၤနီၤ ပှၤတဝီသးပှၢ်ဒုးမၤသးဒ်သိးမံဒိၣ်နီၢ်သးဒီးယိၣ်ဘၣ်တဲဝဲ. သနာ်က့နၤ ဘၣ်တဲလၢအဖုၣ်န့ၣ်နီၤ ဘၣ်ဃးလၢတဝီသူၣ်က့သးပှၢ်အဖိမါန့ၣ်တဲဝဲ. ဘၣ်တၢ်ပၢထီၣ်အသးဒီး တၢ်အီၣ်ဝဲကိးဘိသံလၢာ်ဘျီတဲဝဲ. ခဲန့ၣ်ဘျီန့ၣ်နၤ တုၤလၢမုၢ်ဆ့ၣ်ဝီဘျီန့ၣ်တဲဝဲ မၤသးဖဲဒိၣ်ဖုပှၤခးသံဖဲတဝီကတီၢ်ထံးန့ၣ်အမါန့ၣ်ဒၣ်, ဒီးပှၤခံဂၤဒီး ယလီၤကလီ ဆိကမိၣ်သးအီၣ်မ့ၤဝံၤမးက့ၤဒီး လီၤမၢ်တဲဝဲ, ထၢၣ်မီၤဆံးယၣ်တပၣ်လီၤဘၣ်တဲဝဲ. မၤတဘၣ်ဘၣ်နီၤ က့ၤဒီးတၢ်အံၤတတဲကျၢၤဘၣ်ဒီးက့ၤဘၣ်နၤ, အီၣ်မ့ၤအီထံမ့ၢ်ဝံၤဘၣ်ဒီး, ပှၤမၤသးဘၣ်နီၤနီၤ ဂီၤခီဒံးနီၢ်ဒၣ်လဲာ် အိၣ်တကိးတဝီသးပှၢ်အိၣ်ဒီးက့ၤတဲဝဲ. တဝီသးပှၢ်, ဒိၣ်ဖုတဝီသးပှၢ်နၤ, တၢ်အိၣ်မးဘှ့ၣ်ယၢၤနီၤ တၢ်တသီၣ်တသဲဘၣ် တဝီသးပှၢ်ဒၢးကိးန့ၣ်တဲဝဲ. ကဲလဲၤထီၣ်ကွၢ်ဝဲဒၣ်တဝီသးပှၢ်တဂၤအံၤ တၢ်မၤဘှ့ၣ်ယုၢ်ခါကဲတဘၣ်လဲၣ်နၤ. ပှၤလဲၤထီၣ်ဝဲကိးညီကိးညီနီၤ ကွၢ်လီၤဝဲတဝီသးပှၢ်ဒၢးန့ၣ် ဖုးမးဆၢဖုးတဲဝဲ. ကွၢ်ဃီၤလၢတဝီသးပှၢ်အဖိလံၤဒၢးန့ၣ်က့န့ၣ် နညိလီၤဟံၣ်ပူၤကိးပသူလံတဲဝဲ. တဝီသးပှၢ်သံလံ, သံဒီဟံၣ်ဒီဃီန့ၣ် ပှၤဒူဖိတဝီဖိဧၢ ဟဲကွၢ်တဘျီ ဟဲကွၢ်တဘျီတဲဝဲ. တုၤလၢပှၤနၢ်ဟူဒီးဒ်န့ၣ်လီၤဒီး ပှၤညိလီၤဝဲန့ၣ် ဟံၣ်ပူၤန့ၣ် ကျီကျီကျါကျါ ကျီကျီကျါနၤဧၢတဲဝဲ. ပှၤလဲၤကွၢ်ထီၣ်တဝီသးပှၢ်ဟံၣ်ပူၤန့ၣ် ပှၤထံၣ်ဝဲတဲဝဲ. ပှၤတဘျီန့ၣ်နီၤ တုၤလၢတၢ်မုၢ်ပှၢ်ဖဲ အတကိး ပကတဲမးနီၤ အဝၤသံ အဝၤတကိးန့ၣ်တဲဝဲ ခံဂၤလီၤမၢ်န့ၣ်တဲဝဲ. အဝဲလဲၤဒီးက့ၤဒီး လဲၤထီၣ်ကွၢ်ဝဲတဝီသးပှၢ်န့ၣ် ဝဲဖုးမးဆၢဖုးတဲဝဲ. တဲပျးဝဲအဂ့ၢ်အကျိၤတတီၤတီၤနၤဧၢ, ပှၤအိၣ်ခံဂၤ ဟဲထီၣ်ဖဲသးဟံၣ်အံၤ, တဲဒၣ်ကလုၢ်ဒုးကနၣ်မုာ်မး, ဟဲမံဖဲသးဟံၣ်အံၤ, သနာ်က့သးမံမုာ်တပှၢ်လီၤတဲဝဲ. တဲလိာ်သးဘၣ်နၢ်ဘၣ်နၢ်မံဒီးက့ၤနီၤ တၢ်နၤညါမံဖးမုာ်ညါတဲဝဲ. ပှၤတဘျီန့ၣ်နီၤ လၢခံလီၤနၤ ပှၤလူၤဃုသ့ၣ်ညါဂ့ၢ်ကျိၤပှၤထံၣ်လီၤဘၣ်တဲဝဲ. သနာ်က့အိၣ်တဝီဖဲနာ်က့သ့ၣ်န့ၣ် မ့ၢ်လံၣ်အီၣ်တဝီမံၤဧါဒုးတဲလီၤတံၢ်တဘၣ်ဘၣ်တဲဝဲ. သနာ်က့န့ၣ်ဒီး ပှၤကလူၤဃုသ့ၣ်ညါလၢကစၢ်တဝီန့ၣ် ပှၤထံၣ်ဒီးယံာ်ဘၣ်တဲဝဲ. ပှၤသံကွၢ်သံဒိးဝဲတဝီမံၤသၣ်ဒီး ပှၤသ့ၣ်ညါလီၤတံၢ်လီၤဆဲးဒီးယံာ်ဘၣ်တဲဝဲ. ပှၤယံာ်ထီၣ် ယံာ်ထီၣ်ယံာ်ထီၣ်နၤ ဘၣ်ဃးလၢဖုဖးဘျၢၣ်, ဖုဖးဘျၢၣ်တဲဝဲ. ဖုဖးဘျၢၣ်န့ၣ်နီၤ ပှၤတဘျီဘျီဒီးတၢ်ကၢၣ်တၢ်ကျိၤဘၣ်သးဒီးယံာ်လီၤနီၤ ကၠူထီၣ်ကၠူ ကၠူထီၣ်ခီၣ်နၤဧၢတဲဝဲ. တဘျီန့ၣ်နီၤ ပှၤမၤသးဖဲတဝီဖျၢၣ်နီၤနုၤနီၤ တဝီသးပှၢ်အဖိအလံၤဖဲတဝီသးပှၢ်သံ အဖိအလံၤအိၣ်လီၤယံာ်တဲဝဲ ဟးဃုဝဲသရၣ်လီၤယံာ်လီၤဝဲ. ဟးဃုဝဲသရၣ်လီၤလၢခံလီၤနၤ လဲၤဝဲလၢဖုဖးဘျၢၣ်တဝီန့ၣ်ဝဲ. လဲၤဝဲဖုဖးဘျၢၣ်တဝီန့ၣ်နီၤ ဟးကးဝဲသရၣ်ဒိၣ်သမါထီမးဒီး မ့ၢ်အိၣ်ဒီးယဲၢ်ဧါနၤ လဲၤထံၣ်လီၤတဝီသးပှၢ်ဒီးပှၤဒူဖိတဝီဒီး ပှၤတဲပျးအီၤန့ၣ် သရၣ်အိၣ်တဂၤမးနီၤ သးပှၢ်န့ၣ် ဘၣ်တၢ်ကိးမံၤလၢဖုဖးဘျၢၣ်, ဖုဖးဘျၢၣ်တဲဝဲ. တဘျီလဲၣ် အိၣ်တကိးဝဲဖုဖးဘျၢၣ်န့ၣ်နီၤ ဖုဖးဘျၢၣ်ဒုးနၤဧၢ ဒီးအမံၤကလၤထီၣ်ပျးနၤဧၢ, ခွံခွါယၤတမံၤထံတဖျၢၣ်ဖိနၤ ကွၢ်ကၠိဃီၤဝဲတဲဝဲ. အကစၢ်တဝီသးပှၢ်ဒီးပှၤဒူဖိတဝီန့ၣ်နီၤ ပၢထီၣ်အိၣ်လွံၢ်ဂၤယဲၢ်ဂၤလီၤက့ၤတဲဝဲ. ဝံဒီးတီပျိၢ်နၤဧၢ တလီၤဆီဒီးပှၤဃုအီၣ်ဃုအီၣ်တၢ်မၤဆိဒီးယဲၢ်ဘၣ်တဲဝဲ. ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ ဖု, လီၤတဝီသးပှၢ်ဒီး ပှၤတမှံၤတဘျီဒီဒူၣ်ဒီထၢမုၢ်, အပှၤတဲဘၣ်ဝဲနၤဧၢ အဝဲဒၣ်ဖု, ပှၤတမှံၤသ့ၣ်တဖၣ်ဒီး ယအိၣ်တကိးနၤတဘျီဖိဖုတဲဝဲ. ဟဲထီၣ်ဟဲထီၣ်ဖုလံ သ့လီၤသ့လီၤတဘၣ်နီတမံၤဘၣ်တဲဝဲ. ဟဲထီၣ်ဆ့ၣ်နီၤအိၣ်ဘှံးအိၣ်သါဖဲပူၤန့ၣ် ကျီကျီကျါကျါနၤပှၤ, တဘျီန့ၣ်ဖုဖးဘျၢၣ်န့ၣ်နီၤ ကဲန့ၣ်နၤ ပာ်လီၤန့ၢ်အီၤထံဖိနိဖိ, ပှၤကညီလၢညါအီၣ်ဝဲထံပကတဲမးနီၤ ဒ်သိးဖှ့ဘ့ၣ်နၤ, သ့ၣ်ဂုၢ်သီလၣ်နီၤ ဒ်သိးသ့ၣ်လူၤသ့ၣ်လၣ်လၢအယီၢ်ဂ့ၤဂ့ၤ, ဂ့ၤကသံၣ်ကသီလီၤက့နီၤ အီၣ်ဝဲန့ၣ်လီၤတဲဝဲ. တဘျီန့ၣ်အီထံအီနိမတၤဝံၤနီၤ ဘၣ်ဃးလၢဖုဖးဘျၢၣ်န့ၣ် ကွၢ်လၢကယီကယီန့ၣ်, ပှၤတမှံၤတဘျီသ့ၣ်တဖၣ်အံၤ ကလိၣ်ဘၣ်တၢ်မၤစၢၤတမံၤမံၤန့ၣ် တမံၤမံၤလီၤတံၢ်လံ. ကဲဖုလံ, ဘၣ်မၤစၢၤသုမနုၤလဲၣ်ဖုတဲ, တဲပျးအီၤမးနီၤ, မၤစၢၤသုမ့ၢ်သ့ဒီးမၤစၢၤသု, မၤစၢၤသုမ့ၢ်သ့ဒီးမၤတဘၣ်လီၤယဘၣ်, ဖုနာ်က့ၤသ့ၣ်လၢသူၣ်က့သးပှၢ်ထီၣ်လံမးနီၤ, တၢ်အိၣ်ဆူၣ်အိၣ်ချ့နာ်က့ၤသ့ၣ်တဂ့ၤသိးပူၤယ့ၢ်လၢၤဘၣ် တၢ်ဖုလံ ပှၢ်ဖု, မၤစၢၤကွၢ်တဘျီဖိတဲဝဲ, မၤစၢၤကွၢ်တဘျီဖိယလီၤ, တဲပျးကွၢ်ဘၣ်ဖုအဂ့ၢ်အကျိၤစဲးဖိသၢဖုလံ, အဂ့ၢ်အကျိၤလဲၤသးဒ်အံၤဖု တဲပျးဝဲနီၤ ဒ်သိးတဝီသးပှၢ်, ပကတဲမးတဝီသးပှၢ်အပုၢ်အဝဲၢ်န့ၣ်မးနီၤ တဲပျးဝဲတဝီသးပှၢ်သံဒီဒၢးနီၤ, ဒီးဒ်အဖိဒီးမါတဲပျးဝဲဘျီန့ၣ်တဲဝဲ ဖုဖးဘျၢၣ်တဲဝဲကဲ မ့မ့ၢ်ဒ်န့ၣ် မ့ၢ်ဟီၣ်ခိၣ်လၢခီၣ်လီၢ်မတၤအိၣ်က့ၤဒီး, ပှၤခီၣ်လီၢ်ဒုးတဲဘၣ်ဘၣ်နၤ, ဖဲမၤဂ့ၤမၤဝါဝဲတဝီသးပှၢ်န့ၣ်, မ့ၢ်ပှၤကညီခီၣ်လီၢ်ဧါ, အမ့ၢ်ဘီသူၣ်ခီၣ်လီၢ်ဧါ, မ့ၢ်ပှၤဂဲၤဘီသူၣ်ခီၣ်လီၢ်ဒုးတဲလီၤတံၢ်တဘၣ်ဘၣ်, ဘံဘူခွံခွါသးဖဲန့ၣ်နီၤ ကတဲာ်ကမၢပာ်ဒီးယ့ၢ်လီၤ. ခဲန့ၣ်ဘျီန့ၣ်ဒီး ဖုဖးဘျၢၣ်န့ၣ်ကနၣ်ယၢ်ခီ, ယၢ်ခီမ့မ့ၢ်န့ၣ်န့ၣ်, လၢသကိးသံတဂၤန့ၣ် အမါန့ၣ်မ့ၢ်နီၤ ဘၣ်သ့ၣ်န့ၣ် ပှၤခံဂၤန့ၣ် ခီၣ်လီၢ်ကအိၣ်လီၤဆိကမိၣ်န့ၣ်, အပှၤဘၣ်ဒီးလၢန့ၣ်ဒုးကအိၣ်ဖုတဲဝဲ, ဖုနလဲၤသ့ၣ်ညါဒ်လဲၣ်နၤဧၢ, နတဲပျးန့ၣ်သ့ၣ်ညါလီၤမ့ၢ်နီၤ သနာ်က့န့ၣ်, ပှၤဝဲန့ၣ်ဟဲထီၣ်လၢညါကဟဲထီၣ်ဟုၣ်အီၤပမဲာ်တလဲးပကျီမ့ၢ်နီၤ, ဘၣ်ဃးလၢအဝၤန့ၣ်, သနာ်က့နၤ တၢ်သ့ၣ်တဖၣ်န့ၣ် ဆဲးဝဲကသံၣ်တခိၣ်ဃီလီၤ, မ့ၢ်ဟးဂီၤလီၤဟးဂီၤလၢပျီလီၤ ထံသူၣ်ထံသးန့ၢ်ဘၣ်ပှၤသ့ၣ်တဖၣ်န့ၣ်, သနာ်က့မ့ၢ်ချုးန့ၣ်ဘၣ်မၤဟးဂီၤလီၤနီၤ ပှၤတိစၢၤမၤစၢၤကွၢ်တဘျီဖိ ဖုဧၢ အဝဲအံၤ, ပှၤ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 ထံၣ်နၤဒီးသူၣ်ခုသးခုဒီးက့ဖု, မ့ၢ်နမၤစၢၤအီၤဒုးသံပတဝီဒုး, မ့ၢ်ကနုာ်လီၤကရီဒံးအဒီးတဲတဘၣ်လီၤက့ဘၣ်အံၤ, ဟဲဒၣ်တဘျုးသီလံမ့ၢ်နီၤ. ခဲန့ၣ်ဖုဖးဘျၢၣ်န့ၣ်ကနၣ်ဒၣ်ယၢ်ခီ, ယၢ်ခီယၢ်ခီနၤ အၢယၤအၢယၤ, ကဲတဝီသးပှၢ်အဝဲမၤတဘၣ်အီၤမ့ၢ်နီၤ, နၤဒုးနဘၣ်လဲၤပိာ်သးခံလီၤတဲဝဲ အၢယၤမ့ၢ်လဲၤပိာ်နခံဒီးလဲၤပိာ်ယၤဖုတဲဝဲ, တဲလိာ်သးဘၣ်နၤဘၣ်နၤနီၤ ဆ့မုၢ်န့ၣ်ဖးမံသီလီၤဒီး, ပှၤနမှံတပျီသ့ၣ်တဖၣ်မံတ့ၢ်ဖဲနနၤတဲဝဲ, တုၤလၢမုၢ်ဆ့ၣ်ဝီလီၤန့ၣ်ဒီးထိၣ်လီၤခိၣ်က့ၤလီၤဝဲလၢပကတဲမးနီၤ တဝီသးပှၢ်သံန့ၣ် တဝီန့ၣ်တဲဝဲ, တဘျီန့ၣ်နီၤ က့ၤလီၤတဲဝဲ, တဘျီန့ၣ်နီၤ က့ၤက့ၤက့ၤနၤဧၢ က့ၤမံလၢတဝီဖိတဖျၢၣ်တဲဝဲ, က့ၤမံဖဲတဝီဖိတဖျၢၣ်ဒီး ဘၣ်တဲလၢဖုန့ၣ်နီၤ ဃ့ဝဲဒၣ်ဒီးတဝီခိၣ်တဝီနီၢ်လီၤန့ၣ် မံတ့ၢ်ဖဲနနၤတဲဝဲ, မံတ့ၢ်ဖဲနနၤလီၤန့ၣ်နီၤ ဖုဖးဘျၢၣ်န့ၣ် ကွၢ်ကၠိဝဲလၢဟံၣ်လီၤဆီဖျၢၣ်တဲဝဲ, ဟံၣ်လီၤဆီဖျၢၣ်န့ၣ်နီၤ ပှၤမၤသးဒ်သိးပှၤသံဝဲစိာ်သီဒ်န့ၣ်တဲဝဲ, တဘျီန့ၣ်သံကွၢ်သံဒိးထီၣ်ဝဲနီၤ တဝီခိၣ်တဝီနၢ်ဖဲန့ၣ်, တမ့ၢ်ဘၣ်ဖုလံ ပှၤဟံၣ်ဖျၢၣ်မ့ၢ်ဘၣ်ယိၣ်မနုၤလဲၣ်နၤ, ပှၤဟံၣ်ဖျၢၣ်ဒုးတဲတဘၣ်ဘၣ်နၤ ဖံသးပှၢ်တဂၤတသံဘၣ် အိၣ်ဒ်န့ၣ်လီၤနၤဧၢ, ကနီၤနီၤကစုစုနၤဧၢ, နကွၢ်ဒုးစုချံဃီချံနၤဧၢ ထီၣ်ဆိၣ်လၢာ်လံ, အတသံဘၣ်ဟဲထံၣ်ယၤတဘၣ်ဒီးက့ၢ်ဝဲနၤဖုတဲဝဲ ကဲ မ့မ့ၢ်ဒ်န့ၣ် လဲၤတဲကျၢၤဘၣ်ပှၤသ့ၣ်တဖၣ်န့ၣ် ဖုကလဲၤကွၢ်တဘျီဖိ ဘၣ်ကသ့ဧါဒီး, အတလိၣ်ကးဝဲလဲၤကွၢ်အီၤ ဖဲတဝီဖျၢၣ်ပူၤအံၤ ပှၤတၢ်သ့တၢ်ဘၣ်အိၣ်ဒီဒူၣ်ပှၤမၤတန့ၢ်ဘၣ်ဖုတဲဝဲ, ကဲ တဲတမံၤဘၣ်တမံၤ တဝီသးပှၢ်, ခဲန့ၣ်နီၤ ကိးထီၣ်ဝဲကစၢ်တဝီသးပှၢ်န့ၣ် မၢကစၢ်တဝီသးပှၢ်လဲၤပိာ်အခံတဲဝဲ, မ့မ့ၢ်ပှၤတမှံၤတပျီဒီး အိၣ်ဆိးပာ်စၢၤထီၣ်ဖဲတဝီခိၣ်တဝီနၢ်ခံန့ၣ်တဲဝဲ, ကိးသးဒီးကစၢ်တဝီသးပှၢ်န့ၣ်ဒီး မ့ၢ်ဘၣ်တဲလၢဖုန့ၣ်နၤ ဖုဖးဘျၢၣ်န့ၣ် ထိၣ်လီၤခိၣ်န့ၣ်ဖျိးတဲဝဲ, တဘျီန့ၣ်နီၤ ဖျိး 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 ဖျိးနီၤ လဲၤတုၤလီၤန့ၣ်တဲဝဲ, ပှၤတၢ်မုၢ်ပှၢ်န့ၣ်ဂဲၤထၢၣ်မၤရီကလးနီၤ, ဟဲထီၣ်ဟံၣ်ပူၤနီၤကဲတဂ့ၤတဲဝဲ, ဝံၤ အကစၢ်တဝီသးပှၢ်နီၤ ဒီးပကတဲမးနီၤ ဖုဖးဘျၢၣ်တဝီသးပှၢ်ဒီးဖုဖးဘျၢၣ်န့ၣ် ဆိးပှၤလီၢ်ခံတကုာ်တဲဝဲ, တဘျီဒီးအဖိအလံၤနီၤ ဒီးပှၤဒူဖိတဝီဖိနီၤ စိာ်သီသ့ၣ်တဖၣ်န့ၣ်နီၤ, ဒီးဖျီၣ်ဖံဒီးနသံလံဒီး, စုချံဃီချံထီၣ်ဆိၣ်နၢအုၣ်လၢာ်လံ သးဘုလါဖီနၤလၢာ်လံ ကလီလီၤနၤအံၤ တဘၣ်မၤဖံးပူၤယၤတဂ့ၤနီၤ, လၢကစၢ်ကျိၤကစၢ်ကျါန့ၣ်ဝံၤလီၤတဲဝဲ, ပှၤကွၢ်ဖဲကပၤန့ၣ်ဒီး, ပှၤဆီအိၣ်တဘ့ၣ်တဲဝဲ, ဆီအိၣ်တဘ့ၣ်န့ၣ်နၤဧၢ မၤသးဒ်သိးပှၤသဝံအသွံၣ်ဒုးဝံၤလံတဲဝဲ, တဘျီဖုဖးဘျၢၣ်န့ၣ် ကွၢ်ဃီၤဝဲဘၣ်ဃးလၢဖိလံၤန့ၣ်, ကဲတၢ်လံၤမုၣ်တၢ်လံၤခွါ, ဖုကဘီသုသုအဲၣ်အါဒီး, တဘၣ်ဘီယၤနီတစဲးတဂ့ၤ, တၢ်သံတၢ်ဘၣ်တၢ်စိတၢ်ကမီၤအိၣ်ထဲလဲၣ်, တဲပျးကွၢ်တဘျီဖိနၤ ပှၤတဘျီန့ၣ်ဒီး ဖိလံၤကွၢ်ဃီၤဝဲဖုဖးဘျၢၣ်န့ၣ်, ဖုဧၢ နမၤကန့ၢ်ဧါဝဲ, မၤန့ၢ်လီၤမၤန့ၢ်လီၤ. ပှၤတဘျီန့ၣ်ဒီး ဖိလံၤန့ၣ်လၢညါအိၣ်လီၤဟံၣ်ပူၤလီၤန့ၣ်ဒီး, ပှၤကစၢ်န့ၣ်နၤ ကတဖိဝဲဖုဖးဘျၢၣ်လီၤန့ၣ် ဖုဖးဘျၢၣ်ဒုးနဲၣ်ဒီးစုနူၤခိၣ်တီၤန့ၣ်, လီၤဃံမံနီၤဖဲန့ၣ် ဂဲၤထၢၣ်နီတစဲးတဂ့ၤနၤ, ပှၤလီၤဃံမံနီၤန့ၣ် မဲာ်ကျိၣ်နါကျိၣ်စုက့ၣ်နီၢ်ကီၢ်က့ၣ်နီၢ်နၤဧၢတဝဲ, လီၤဂာ်ပျံၤဘၣ်ဝဲနီၤ ဖုဖးဘျၢၣ်ကယီကယီဒီး, ပှၤကွၢ်ထီၣ်ကၠိတၢ်ဒုး မဲာ်သိၣ်မးလံဟဲလီၤယလီၤတဝဲ ဖုဖးဘျၢၣ်နီၤ နဲၣ်ကၠိလီၤစုနူၤခိၣ်တီၤလိၤလိၤတဝဲ, ကဲ တဲကွၢ်ယၤတဘျီဖိ, ဟဲကဲထီၣ်သးဂ့ၢ်ကျိၤဒ်လဲၣ်, တဲမ့ၢ်တတဲဘၣ်လဲၣ် တတဲဘၣ်ဒုးတညီဝဲအံၤ သးကိးနၤလီၤနၤဧၢ. ပှၤကွၢ်ထီၣ်ကၠိတၢ်န့ၣ် မ့ၢ်သးဖျါဆံးကျိးကျိးကျိးတသီၣ်တသဲဘၣ်တဝဲ, တဲနီၤ တဲနီၤ နကပၤန့ၣ်အိၣ်ဒီးဆီ, တၢ်လၢပှၤအီၣ်တၢ်သွံၣ်တၢ်သွ့သံသိဒံး ကဲဒၣ်တၢ်ဝံတၢ်နါတၢ်ယိာ်တၢ်ဘျဲးနၤဧၢ. ပှၤဖုဖးဘျၢၣ်န့ၣ် အိၣ်သီအူလီၤဖဲမဲာ်သၣ်န့ၣ်ဒီး ကလံၤကလီတၢ်အူတၢ်ပီန့ၣ်တဝဲ, တဘျီန့ၣ်ကိးပသူလံတဝဲ အကလုၢ်တမ့ၢ်လၢဖံသးပှၢ်လၢၤဘၣ်, အကလုၢ်န့ၣ် မ့ၢ်ဒၣ်လၢပကတဲမးနီၤ, ပှၤသးပှၢ်ဒ်သိးပှၤတဃၣ်ကလုၢ်တဝဲ ကိးပသူတၢ်မးနီၤ, ကိးပသူဒီးကိးပသူနီၤ, တဖျဲအူလီၤနၤဧၢ, ဖုဖးဘျၢၣ်န့ၣ် ကွၢ်လီၤကၠိဝဲအဖိလံၤန့ၣ်, ကဲ အဝဲအံၤန့ၣ် သးကထုးထီၣ်က့ၤတၢ်ဝံတၢ်နါဒုအံၤလီၤ တဲဝဲ. နမၤမ့ၢ်န့ၢ်ဒီးထုးထီၣ်က့ၤ, ပတဝီအံၤပှၤမၤလဲၤလိာ်မၤန့ၢ်ဘၣ်, အိၣ်ဒံးလီၤ, အီၣ်ဆီလၢဒီပူၤလံ တဲဝဲ. ဖုဖးဘျၢၣ်ရိးကဒံရိးကဒါနၤဧၢ, ထုးထီၣ်လီၤန့ၣ် တဲဝဲ. ဝါဃးဝါဃး ဖျါမ့ၢ်တၢ်ချံခံဒိၣ်စ့မၤဂီၤ အိၣ်ပြံဒုဘၣ် တဲဝဲ. ဖုဖးဘျၢၣ်န့ၣ်နီၤ အိၣ်သိၣ်လီၤန့ၣ် ဒ်သိးလီၤကဘုၣ်ကဲထီၣ်ဒ်သိး ဖးဆါကမိၣ်န့ၣ်လီၤမး တဲဝဲ. ပှ့ၤဝဲကွၢ်ထံဝဲဖုဖးဘျၢၣ်တဂၤတဂၤတဂၤနီၤ ကိးပူၤအီၤ တဲဝဲ. ဖုဖးဘျၢၣ်တဲဝဲ ကဲ အဝဲမၤတဘၣ်ဘၣ်နၤ, တဘျီန့ၣ်နၤဧၢ, မ့ၢ်နအုၣ်ဝဲဒ်န့ၣ်နီၤ, ကလံၤကလီဟဲဝဲဒ်န့ၣ် ပှၤဒူဖိကတၢၢ်မးဒီတဝီလီၤ တဲဝဲ. ကွၢ်ကၠိဝဲလၢ ပကတဲဘၣ်နီၤ, အဖိလံၤန့ၣ် ကွၢ်ကၠိဝဲဖဲတၢ်ဖံသးပှၢ်န့ၣ်အကၠိန့ၣ် တဲဝဲ. တၢ်လီၤကဘုၣ်အုၣ်ထီၣ်ပိာ်ထီၣ်တုၤကဲလၢာ်လံဒီး ပှၤကဘၣ်မ့ၢ်ဒ်အံၤနၤ မၤတဘၣ်ဘၣ်. ကဲကဲ ဖုဖးဘျၢၣ်န့ၣ် ပ့ၤမးနၤဒဲခံဒီးယလီၤနီၤ, လဲၤထီၣ်ခိၣ်လီၤက့ၤ လၢတၢ်သွၣ်ခိၣ် တဲဝဲ. တဘျီန့ၣ်နၤ ပှၤဘိၣ်ထီၣ်တချၢထူပူၤနီၤ, မူးမူးနီၢ်နီၢ်လီၤဒီး ပှၤထီၣ်ယီၤက့ၤဝဲလၢတၢ်သွၣ်ခိၣ် တဲဝဲ. ပှၤမၤဂ့ၤမၤဝါလီၤန့ၣ်နီၤ, တဘျီန့ၣ်နီၤ အဖိအလံၤန့ၣ်နၤဧၢ, မုၢ်ဝါထီၣ်ဒ်န့ၣ်မးနီၤ, သံဝါသံဒီထီၣ်အမိၢ်အဂ့ၢ်အကျိၤလီၤန့ၣ် နမိၢ်အံၤ ဘၣ်သ့ၣ်န့ၣ်နီၤ လဲၤဃုအီၣ်ဃးအီၣ်တၢ်ဆၢကတီၢ်န့ၣ် ကဖျါဘၣ်တၢ်မုၢ်ဃၢ်ကျိၤမးနီၤ. လၢသံၣ်ပူၤပှၢ်ပူၤတဘျီကီၢ်နီၤ, နမ့ၢ်ထံၣ်ဝဲတၢ်ကျိၤတဘိန့ၣ်နီၤ, မၤသးဒ်သိးတၢ်ဖိတၢ်လံၤကျိၤတမ့ၢ်ဘၣ် တဲဝဲ. သနာ်က့ဘၣ်ဘျီတၢ်မုၢ်ဃၢ်လ့ၣ်လိၤလ့ၣ်ထီၣ်အကျိၤအိၣ်ဒီးယမးနီၤ. တဘျီန့ၣ်နီၤ ကဲန့ၣ်နၤ စံးပၠးဝဲတတီၤတတီၤတဆီတဆီလီၤန့ၣ် တဲဝဲ. မၤသးလၢတဝီသးပှၢ်သံတဝီလၢန့ၣ်မးနီၤ, ထံၣ်အီၤဝဲဒၣ်ဖုဖးဘျၢၣ်ဒ်န့ၣ်လီၤန့ၣ် တဲဝဲ. သရၣ်ဂၤဒီးမူနီၢ်မုၢ်, လၢဃၢဝဲနီၤ သရၣ်ကလီကလီတမ့ၢ်မုၢ်. ကဲကဲကဲ တဲတမံၤဘၣ်တမံၤဖိသ့ၣ်လံၤသ့ၣ်. ကဲတဝီသးပှၢ်ဧၢ, အဝဲဒၣ်မၤတဘၣ်အီၤနီၤ, ကလဲၤလီၤက့ၤလၢတဝီလးကီတဖျၢၣ်ဒီး, တဝီလးကီတဖျၢၣ်ဒုးတမ့ၢ်လၢဘၣ်ယဲယဲလီၤနီၤ, နလဲၤက့ၤတမုၢ်ထူၣ်ဒီးကတုၤဒီးယဲလီၤ တဲဝဲ. တဘျီတဲထီၣ်သးဘၣ်နၢ်ဘၣ်နၢ်နီၤ, ဖုဖးဘျၢၣ်ဒီးကစၢ်တဝီသးပှၢ်တဲဝဲ. ဒီးပှၤတမှံၤတဘျီနီၤ ဟဲထီၣ်ဃ့တၢ်မၤစၢၤသ့ၣ်တဖၣ်န့ၣ် တဲဝဲ, ထိၣ်လီၤခိၣ်က့ၤလီၤတဝီလီၤ တဲဝဲ. တဘျီန့ၣ်နီၤ ဖျီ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 နၤ, ဒ်သိးပကတဲဘၣ်နီၤ မုၢ်ထူၣ်အဘျီဒီးတုၤထီၣ်က့ၤ တဲဝဲ. အါ ပှၤဖုဧၢ, အဝဲဒုးတဝီတုၤလံအံၤ, ကဲ အဝဲန့ၣ်ကလဲၤအိၣ်ဘှံးလၢ တၢ်မုၢ်ပှၢ်တဂၤန့ၣ်ဟံၣ်ဧါဒီး, ဖဲအဝၤဝဲခးသံဖဲတဝီကတီၢ်ထံးန့ၣ်, အုၣ်ယၤအုၣ်ယၤ အဖုကလဲၤအိၣ်ဝဲဒ် တဲဝဲ. တဘျီန့ၣ်နီၤ ဖုဖးဘျၢၣ်န့ၣ် ထိၣ်လီၤခိၣ်န့ၣ်နၤ လဲၤဝဲနီၤ, ကဲန့ၣ် ပှၤလဲၤစီဝဲလီၤန့ၣ်နီၤ, ဖုဖးဘျၢၣ်န့ၣ် ကွၢ်လီၤဝဲသ့ၣ်ညါဝဲလီၤမးနီၤ. အဝဲဘၣ်ဃးလၢအစုလီၢ်ခီၣ်လီၢ်အိၣ်လီၤဘၣ်သ့ၣ်တဖၣ်န့ၣ်, ခဲန့ၣ်ခံမံၤတမံၤန့ၣ် ဖုဖးဘျၢၣ်သ့ၣ်ညါဝဲလၢ အဝဲအံၤ အမိၢ်ပှၢ်အိၣ်တယံာ်ဘၣ် အမိၢ်ပှၢ်အိၣ်ဘူးလီၤမးနီၤ. တဘျီဖုဖးဘျၢၣ်ဆိန့ၣ်ဃဲနၤ ဒီးဘျီဖုလံၤမုၣ် အီၣ်ဝံၤလံဧါဒီး, အိၣ်ယဲလဲၣ်ဖုတဲဝဲ, မၤသးပျံၤဝဲဖုဖးဘျၢၣ်ဒီးယဲၢ်တဲဝဲ, လဲၤထီၣ်ဆ့ၣ်နီၤဝဲန့ၣ် ကျီကျီကျါကျါ ဒီဒူၣ်ဒီထၢဒီးယဲၢ်လီၤတဲဝဲ. ဖုဖးဘျၢၣ်တဲဝဲ ကဲ အဝဲမၤတဘၣ်ဘၣ်နီၤ, အဝဲတၢ်လၢတဂ့ၤတဝါဒီးဘၣ်မၤလီၤမၢ်က့ၤလီၤ, တၢ်လၢပကတဲဘၣ်နီၤ အလၤအၢဒီး ပဘၣ်မၤဂ့ၤထီၣ်က့ၤလီၤ. အဝဲမၤတဘၣ်ဒီးယဲၢ်ဘၣ်နီၤ, ဖုဖးဘျၢၣ်တဲပျဲအဝဲမးနီၤ, ဘၣ်ဃးလၢတၢ်မုၢ်ပှၢ်န့ၣ် အဝၤသံဖဲတဝီကတီၢ်ထံးန့ၣ်, အဝၤန့ၣ် ဖုဖးဘျၢၣ်မၤဟးဂီၤဝဲတၢ်သံတၢ်ဘၣ်လီၤမးနီၤ. သ့ၣ်ညါဝဲဒ်န့ၣ်လီၤန့ၣ်ဒီး ပှၤဂ့ၤဂုာ်မၤကိၣ်ဒီးယဲၢ်လီၤနၤ, ပှၤသရၣ်ဖးဒိၣ်ဟဲတုၤလံမုၢ်တဲဝဲ. သနာ်က့ဒီး တဲဟးတဲပိၢ်တၢ်တဘၣ်နီၤယဲၢ်ဘၣ်နီၤ, တဲထီၣ်ဝဲဖုဖးဘျၢၣ်န့ၣ် မၤတဘၣ်ဘၣ်ဖုဧၢ, အဝဲကွၢ်လၢနတၢ်ရဲၣ်တၢ်ကျဲၤလီၤမးနီၤ, မ့ၢ်သးဝၤဒုးသံဒုးပူၤသးလံတဲဝဲ. ကဲ မၤတဘၣ်ဘၣ် တဝီသးပှၢ်ဒုး တအိၣ်ဘၣ်မးနီၤ, တဝီတဝီဖျၢၣ်အံၤ. ကဲ ပှၤကညီလၢလဲၤထီၣ်ကၠိန့ၢ်သးသ့ၣ်တဖၣ်န့ၣ်, အံၤဝါန့ၣ် ဘၣ်ဃးလၢတၢ်ဃီထီၣ်နါန့ၣ်နီၤ, ဟီၣ်ခိၣ်သ့ၣ်တဖၣ်န့ၣ်, ပှၤတဘျီဒီး ဝၤဝါလံနၤဧၢ, ဝၤဝါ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 နီၤ လၢဘုနၤပူၤန့ၣ် နဘူၣ်ကန့ၢ်တနၤအီၤတဲဝဲ. ကဲ ပာ်လီၤဖဲအံၤနီၤ တဘၣ်နီတမံၤဘၣ်. ကဲ လဲၤထီၣ်ဃုန့ၢ်သ့ၣ်မုၣ်နီၤ, ဆီလီၤလၢၢ်ဆီနီၢ်နွံဖျၢၣ် ဆီလီၤလၢၢ်ဆီနွံဖျၢၣ်န့ၣ် တမ့ၢ်လၢၢ်ဆီဒိၣ်ဒိၣ်ဒီးယဲၢ်ဘၣ်နီၤ, လၢၢ်ဆီန့ၣ် ကထဲသိးစုခိၣ်သၣ်ဒိၣ်န့ၣ် စုခိၣ်သၣ်တစဲးဖိ, သနာ်က့န့ၣ် ဆီအီၤ ဝးဝးကဝီၤမးနီၤ, ဝးလိၤကိးဒ်န့ၣ်တဲဝဲ. တဲဝဲမူနီၢ်နီၢ်လီၤနၤ, ကဲန့ၣ်နၤဧၢ, တုၤလၢနီၢ်မၤဝဲဒ်န့ၣ်လီၤန့ၣ်, ကဲဖုအဂုၤအဂၤအိၣ်မံၤတၢ်ဒီး, ကဲ တဲတမံၤဘၣ်တမံၤ အဝဲအံၤန့ၣ် ခဲမုၢ်နၤကန့ၣ် ကိးဖှိၣ်ဝဲဒူဖိတဝီကိးနံၤနီၢ်ဂၤဒဲး, အဝဲကဘၣ်အိၣ်ဖှိၣ်ရိဖှိၣ်လၢတဝီခၢၣ်သးလီၤမးနီၤ. အဝဲမ့ၢ်ဟဲတဘျီညါအံၤဒုး ဘၣ်သ့ၣ်သ့ၣ်န့ၣ် အဝဲကဟဲမၤပံၤပိာ်ဝဲဒူဖိတဝီနၤတချုး, အဝဲတချုးဖီၣ်ဝဲဒူဖိတဝီတန့ၢ်နီတဂၤဘၣ်. ဒ်သိးတၢ်ဖိတၢ်လံၤဖီၣ်ဝဲတန့ၢ်နီတဒုဘၣ်န့ၣ်, ဖုကမၤသုလၢအဂ့ၤကတၢၢ်လီၤမ့ၢ်နီၤ, ဘၣ်ကိၢ်ဘၣ်ဂီၤတဂ့ၤ. ဖုဖးကျၢၢ်န့ၣ်နီၤ စ့ပျးဝဲနၤဧၢ, ဖုဖးဘျၢၣ်န့ၣ်မ့ၢ်နီၤ, စ့ပျးဝဲတတီၤတတီၤတီၤလီၤန့ၣ်တဲဝဲ, အီၣ်မ့ၤအီထံမတၤဝံၤမုၢ်ဘၣ်လီၤန့ၣ်တဲဝဲ. ဖုဖးဘျၢၣ်န့ၣ်နီၤ ထုးထီၣ်ဝဲဒီး ပကတဲမးနၤ လုၢ်တခိၣ်တဲဝဲ ရိးထီၣ်ဝဲတၢ်သ့တၢ်ဘၣ်လီၤန့ၣ် ကဝီၤတအဲၣ်ဂၤဝဲနၤတအံၣ်ဘၣ်တဲဝဲ, တဝီခၢၣ်သးန့ၣ် ဆီလီၤဝဲဒီးဘုနၤနီၤ ဒီးလၢဆီဃီနွံဖျၢၣ်တဲဝဲ. ကဲ သုတၢ်ဖိတၢ်လံၤသ့ၣ်တဖၣ်န့ၣ် ထၢဖှိၣ်ဝးဖှိၣ်လီၤန့ၣ် ဟဲကၢတံၢ်လၢအံၤကိးဒုဒဲးမ့ၢ်နီၤ, မၤသးလၢထိၣ်ဆီထိၣ်ဒ့ၣ်သ့ၣ်တဖၣ်ဒီးမၤတဘၣ်ဘၣ်, အဝဲန့ၣ်အဆံးအိၣ်လၢကစၢ်ကလီကစၢ်ကျါန့ၣ်တဲဝဲ. ဖုဖးဘျၢၣ်တဲပျးဝဲတတီၤတတီၤလီၤန့ၣ်နၤ ပှၤဒူဖိတဝီဖဲန့ၣ်နီၤ အိၣ်ဖှိၣ်ဝးဖှိၣ်ဝဲနၤဧၢ, ဒီးတဝီန့ၣ်နီၤ ထုးထီၣ်က့ၤဃီပဲာ်က့ၤကရဲဟံၣ်တဖျၢၣ်မး ပှၤတအိၣ်ဘၣ်တဲဝဲ. ဖုဖးဘျၢၣ်န့ၣ်နီၤ စးထီၣ်ဒိထီၣ်ဝဲဘၣ်ဃးလၢ ဟီၣ်ခိၣ်တနၤဒီး လၢၢ်ဆီနွံဖျၢၣ်န့ၣ်လီၤ. OK ဒီပုၢ်ဒီဝဲၢ်နီၤ မၤတဘၣ်ဒီးက့ၤဘၣ်နၤ, ပှၤတဂၤဒီးဆှၢထီၣ်န့ၢ်ယၤဒီးနံၤညါတုၤဝဲဖဲလီၤနီၤ. ဘၣ်ဃးလၢတၢ်သ့တၢ်ဘၣ်တၢ်အူတၢ်ပီ ဖုဖးဘျၢၣ် ဖုဖးဘျၢၣ်မ့ၢ်နီၤ, ခိးကနၣ်ဝဲလၢနီၣ်ဂံၢ်ခံကိးတကိးဝဲကီးနီၤ မ့ၢ်အဂ့ၢ်အကျိၤမ့ၢ်ကမၤသးဒ်လဲၣ်. တနံၤညါအိၣ်ဒီးပှဲၤလီၤ လီၤတူၢ်လီၤဆီအိၣ်နီတမံၤဘၣ်. တဲဒၣ်မ့ၢ်လီၤတူၢ်လီၤတဲာ်ဘုဒံၣ်ပဒၣ် လဲၤသးမ့ၢ်ဘျ့စီဒီး ဃ့ဝံသးစူၤပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.